စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤ ပချုးန့ၢ်ဘၣ်ကဒီးက့ၤ မုၢ်နံၤအဃံလၤအသီတနံၤ လၢကစၢ်ယွၤတၢ်ပာ်မူဒံးပှၤအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးယွၤလၢအမူဝဲတဂၤအမံၤ ကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပကလဲၤဝဲဒၣ်လၢပဂဲၤထၢၣ်သၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, အဆိန့ၣ် ပကဆၢဂ့ၤဆၢဝါလိာ်သကိးပသးဒီး ပကစၢ်သးဘိယ့ၣ်ၡူးခရံာ် လၢအမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ် နုာ်လီၤလၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသး ဒီးမိၢ်ပၢ်ခိၣ်နၢ်လၢအိၣ်လၢယွၤတၢ်လုၢ်ကဒုဖီလာ်အံၤ အဂီၢ်လၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၣ်တီၤသ့ၣ်တဖၣ် လၢတၢ်ဆၢကတီၢ်တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါ လၢမုၢ်တနံၤအတၢ်လဲၤမ့ၢ်ဂ့ၤ, လၢမုၢ်တနၤအတၢ်အိၣ်ဘှံးအိၣ်သါမ့ၢ်ဂ့ၤ ခဲလၢာ်အဖီခိၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါ ပာ်ထုကဖၣ်လၢသုဂီၢ်စ့ၢ်ကီးန့ၣ်လီၤ. ဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးလီၤ. သးဝံၣ်ထီၣ်ယွၤလၢတၢ်သးဝံၣ်အသီ, သးဝံၣ်ထီၣ်ယွၤဟီၣ်ခိၣ်ဖိခဲလၢာ်သ့ၣ်ဧၢ. သးဝံၣ်ထီၣ်ယွၤ စံးထီၣ်ပတြၢၤအမံၤ, စံၣ်တဲၤတဲလီၤအတၢ်အုၣ်က့ၤခီၣ်က့ၤ လၢတနံၤဘၣ်တနံၤတက့ၢ်. ပဃ့ဘါထုကဖၣ်. မူဝဲလီၤထူလီၤယိာ် တၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤ နဆိၣ်ဂ့ၤပှၤ ဒီးနဃုဘံၣ်ကယာ်ဘၢက့ၤပှၤ လၢပတၢ်အိၣ်မူပတၢ်လဲၤကျဲ လီၤဆီဒၣ်တၢ်ဘူးကတၢၢ်တနၤ တၢ်မံပူၤဒၣ်လဲာ် ကစၢ်ပိာ်မံပှၤ ပမံဘၣ်မုာ်မုာ်, ပၢၢ်ထီၣ်ဘၣ်လၢမုၢ်ဂီၤ ပဒိးန့ၢ်ဘၣ်ကဒီးမုၢ်နံၤဃံလၤအသီတနံၤ, ပှဲၤပှဲၤဘၣ် အိၣ်ဆူၣ်အိၣ်ချ့လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, ဆၢကတီၢ်ဒီးနၣ်ရံၣ်အံၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပဒိးအးလီၤဆိလၢကစၢ်ယွၤအစုပူၤ, ကစၢ်ယွၤကပၢဆှၢဟုဘံၣ်ကယာ်ဘၢက့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, စးထီၣ်လၢအခီၣ်ထံးအခၢၣ်သးအတုၤကတၢၢ် ကလဲၤသးအဂ့ၢ်အဂီၢ် ဘၣ်ဘျီးဘၣ်ဒါ, ကစၢ်အကလုၢ်ကထါအတၢ်မ့ၢ်တၢ်တီလၢပကနၢ်ဟူဘၣ်ခီဖျိလၢ ပၢ်သရၣ်ဒိၣ်စ့ၢ်ကီးနာ်က့ ကစၢ်ကပၢအီၤလၢသးမုၢ်စီဆှံ ဒီးတကးဒံးဘၣ် တၢ်သးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, တၢ်ထုကဖၣ်ဃ့သကွံာ်ညါခဲလၢာ်အံၤ ကမ့ၢ်တၢ်လၢကတုၤထီၣ်ဘၣ်ဆူကစၢ်ခီၣ်ထံးမဲာ်ညါ ကသ့ကနၣ်သးညီဆိၣ်ဂ့ၤဒီးမၤစၢၤက့ၤ ဒီးတကးဒံးဘၣ် ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ပဘၣ်ဆိကါသူလၢ်စၢဖီကၤလီၤမ့ၣ်အူလၢကီၢ်နၢ်ရှဲသ့ၣ်တဖၣ်ခဲလၢာ်အံၤန့ၣ် ပတနၢ်ပၢၢ်ဘၣ်, ပဒိးအးလီၤဒၣ်လၢကစၢ်အစုပူၤလီၤ. ကစၢ်ယွၤကပၢပှဲၤက့ၤ ပတၢ်ပီးတၢ်လီ ပစၢဖီကၤလီၤမ့ၣ်အူလၢကီၢ်နၢ်ရှဲခဲလၢာ်, သုတကဲထီၣ်တၢ်တံာ်မုၢ်တံာ်တာ် လၢကစၢ်ဖိမုၣ်ဖိခွါ လၢခိဒိကနၣ်လၢ်ဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်တဂ့ၤ, မ့မ့ၢ်တခီ တၢ်ခဲလၢာ်ခဲဆ့ကလဲၤသးအဂ့ၢ်အဂီၢ် ဘၣ်ဘျီးဘၣ်ဒါကသ့ကန့ၢ်အီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မိၢ်ပၢ်ခိၣ်နၢ် ယွၤပှၤဂီၢ်မုၢ် လၢဘူၣ်သကိးဘါသကိးတၢ် လၢအိၣ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ ကစၢ်ကဆိၣ်ဂ့ၤ ဒီးကစၢ်ကမၤလၢမၤပှဲၤက့ၤ အဝဲသ့ၣ်အတၢ်အိၣ်မူအတၢ်လိၣ် တၢ်ဝံယိာ်ဃဲခဲလၢာ်အံၤန့ၣ် ပတီၣ်ထီၣ်လၢကစၢ်အလိၤ, ဒ်န့ၣ်အသိးလၢမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၣ်တီၤသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါ တနီၤန့ၣ်လၢ မုၢ်တနံၤအတၢ်ဖံးတၢ်မၤဝံၤ လၢတၢ်အိၣ်ဘှံးအိၣ်သါအဆၢကတီၢ်, တနီၤကအိၣ်ဝဲဒၣ်လၢမုၢ်ထူၣ်အဆၢကတီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့ ကစၢ်ယွၤအတၢ်ဆိၣ်ဂ့ၤတမံၤဃီကလီၤကဒုဘၣ်လၢ မိၢ်ပၢ်ခိၣ်နၢ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢပသ့ၣ်နၤသးညီဆိၣ်ဂ့ၤဒီးမၤစၢၤက့ၤ ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကစၢ်ကနီၣ်ဒီးဟီထီၣ်ကွံာ် တၢ်တတၢတနါတၢ်သ့ၣ်သူမီၣ်ကလးခဲလၢာ် ဒီးကစၢ်ကဖၢနုာ် ကစၢ်သးမုၢ်စီဆှံလၢပပူၤမျးကယၤပှဲၤ တၢ်ခဲလၢာ်ခဲဆ့ ကမ့ၢ်တၢ်လၢအလီၣ်ဖျါဒီးယွၤအလၤကပီၤကသ့ကနၣ်သးညီဆိၣ်ဂ့ၤဒီးမၤစၢၤက့ၤ ပျၢ်ကွံာ် ကယဲၢ်မ့ၢ်ပတၢ်သူတၢ်ကမၣ် ပှ့ၤဃုသ့စီကွံာ်ပသူၣ်ကံၢ်သးလဲ သးညီတနုာ်ကစၢ်သးမုၢ်စီဆှံလၢပပူၤ သးကညီၤ ဘူၣ်ဘံဃာ်ဘၣ်လၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ် ခဲလၢာ်ပဃ့ထဲလၢနဖိသးဘိယ့ၣ်ၡူးခရံာ်မံၤ ဒီးပဒိးပၢဒိးဆှၢက့ၤ ပတၢ်ဘူၣ်တၢ်ဘါတဘျီလၢနစုပူၤလီၤ ပၢ်အိၣ်လၢမူခိၣ်. အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါနီၣ်ဂံၢ်တုၤဝဲဒၣ်လၢထါသီ 409, 409, ယွၤမၤတၢ်လၢကျဲပနၢ်တပၢၢ်အပူၤ, ယွၤမၤတၢ်လၢကျဲပနၢ်တပၢၢ်အပူၤ, အဝဲဒၣ်ဃုဆၢ ပကသးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤကိးဆၢဒဲးဒီး ပကွဲမုာ်ဘၣ်စ့ၢ်ကီးပမိၢ်ပၢ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ်လၢကဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ မိၢ်ပၢ်ခိၣ်နၢ် ယွၤပှၤဂီၢ်မုၢ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဃုာ်ဒီး ပခိၣ်ပနၢ်လၢဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ယွၤအကလုၢ်ကထါ တၢ်ကစီၣ်ကဟဲဝဲဒၣ်အသိး ဖျါဖဲ လံာ်ကတိၤဒိ အဆၢဒိၣ် 25 အဆၢဖိ 28, လံာ်ကတိၤဒိ အဆၢဒိၣ် sorry လံာ်ကတိၤဒိ အဆၢဒိၣ် 26 အဆၢဖိ 28 န့ၣ်န့ၣ် လံာ်ကတိၤဒိ အဆၢဒိၣ် 25 အဆၢဖိ 28, ပှၤလၢအတပၢၤဘၣ်အသးဒၣ်ဝဲန့ၣ် မၤသးဒ်ဝ့ၢ်လၢအလီၤပှီၢ်ဝဲ အခိၣ်ဒူတအိၣ်ဘၣ်အသိးန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 25 အဆၢဖိ 28, ပှၤလၢအတပၢၤဘၣ်အသးဒၣ်ဝဲန့ၣ် မၤသးဒ်ဝ့ၢ်လၢအလီၤပှီၢ်ဝဲ အခိၣ်ဒူတအိၣ်ဘၣ်အသိးန့ၣ်လီၤ. ဒီးခံတီၤတတီၤန့ၣ်န့ၣ် လံာ်တၢ်ကတိၤဒိ အဆၢဒိၣ် 4 အဆၢဖိ 23, လံာ်တၢ်ကတိၤဒိ အဆၢဒိၣ် 4 အဆၢဖိ 23, လၢနပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသးတက့ၢ်. အဂ့ၢ်ဒ်အံၤ, တၢ်မူထီၣ်ပၢၤလၢအပူၤလီၤ. နပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသးတက့ၢ်. အဂ့ၢ်ဒ်အံၤ, တၢ်အမူထီၣ်ပၢၤလၢအပူၤလီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပပၢ်သရၣ်ဒိၣ်ထီ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဂီၤလၢအဂ့ၤ, နံၤလၢအဂ့ၤကိးဂၤဒဲးလီၤ. ယဆိန့ၣ် တၢ်ဃုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်အါ, ဒီးလၢယဒိးန့ၢ်ဘၣ်တၢ်ဆၢကတီၢ်လၢပှၤဒီတနၣ်ရံၣ်အဃိန့ၣ်လီၤ. ဒီးယစံးဘျုးဘၣ် ဒီးမိၢ်ပၢ်သရၣ်သမါကိးဒံးနီၢ်ဒဲးလၢဟ့ၣ်ခွဲးဟ့ၣ်ယာ်ယၤ, ဒီးဒ်န့ၣ်အသိး မ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်ဝဲဒၣ်လၢသုလိၤထူထူတီၤတီၤန့ၣ်တက့ၢ်. ဒီးလၢတဂီၤညါအံၤန့ၣ် မုၢ်ကီးသရၣ်ဖးဖျါတ့ၢ်လံ လံာ်စီဆှံအဝဲခံတီၤ, ဒီးလၢလံာ်စီဆှံခံတီၤအဖီခိၣ်န့ၣ် ပကဟံးန့ၢ်သးတၢ်ဂံၢ်တၢ်ဘါ, ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤ လၢပတၢ်အိၣ်မူ, ဒီးလၢပတၢ်အိၣ်မူလၢတနံၤဘၣ်တနံၤ ဒီးပတၢ်လဲၤခီဖျိအပူၤ, တၢ်လၢပကဘၣ်သ့ၣ်နီၣ်ထီၣ်က့ၤဒီးပကဘၣ်အိၣ်မူ, ဒီးပကဘၣ်မၤထွဲဝဲဒၣ်. ဒီးမုၢ်ကီးတၢတတီၤလၢကတၢၢ်ဒိးအဆၢဒိၣ် 25 အဆၢဖိ 28 န့ၣ် ပှၤလၢအတပၢဘၣ်အသးဒၣ်ဝဲန့ၣ် မၤသးဒ်ဝ့ၢ်လၢအလီၤပှီၢ်ဝဲ အခိၣ်ဒုတအိၣ်ဘၣ်အသိးန့ၣ်လီၤ. ဒီးခီပညီန့ၣ် အန္တရာယ်, ပှၤလၢတပၢဘၣ်အသးဒၣ်ဝဲန့ၣ် လၢအဂီၢ် မ့ၢ်စ့ၢ်ကီးတၢ်ကီတၢ်ခဲ, ဒီးဒ်သိးပဘၣ်တဲ အကာအရံမရှိတဲ့အိမ် မြို့ရိုး, ဒီးလၢအဂီၢ်စ့ၢ်ကီးမ့ၢ်တၢ်ကီတၢ်ခဲ မ့ၢ်စ့ၢ်ကီးတၢ်ဘၣ်ယိၣ်ဘၣ်ဘီလၢအဂီၢ်လီၤ. ဒီးဒ်န့ၣ်အသိး ဒီးလၢနပၢၤတၢ်ခဲလၢာ်အဖီခိၣ်န့ၣ် ပၢၤနသးတက့ၢ်. အဂ့ၢ်ဒ်အံၤ, တၢ်အမူထီၣ်ပၢၢ်လၢအပူၤလီၤ. ဒီးပမ့ၢ်ကွၢ်က့ၤလၢတၢ်ပၢၤသူၣ်ကီၤသးအံၤန့ၣ် မ့ၢ်ဝဲဒၣ်သးပၢ်ရမံၤတခါ လၢကြၢးအိၣ်ဒီး ပဝဲပှၤစူၢ်က့ၤနာ်က့ၤတၢ် ကိးဒံးနီၢ်ဒဲးလၢပတၢ်အိၣ်မူအိၣ်ဂဲၤပူၤလီၤ. တဘၣ်တဲလၢပှၤကညီတဂ့ၤ, တၢ်ဖိတၢ်လံၤလၢတခါလၢပသူအီၤဒၣ်လဲာ်န့ၣ် တဘျီဘျီ မ့ၢ်ဘၣ်တဲ control မ့ၢ်နီၤ, မ့ၢ် control မ့ၢ်တအိၣ်န့ၣ် မ့ၢ်စ့ၢ်ကီးတၢ်ကီတၢ်ခဲလၢ ပဝဲလၢပသူတၢ်သ့ၣ်တဖၣ်အဂီၢ် စ့ၢ်ကီးတၢ်ကီတၢ်ခဲအိၣ်ဝဲဒၣ်. အဃိဒီး မ့ၢ်ကွၢ်က့ၤလၢလံာ်ယၤကိာ်အဆၢဒိၣ် 1 အဆၢဖိ 19 ဒီး 20 န့ၣ် ပကဘၣ် ဖဲန့ၣ်စ့ၢ်ကီး အဝဲအဲၣ်ဒိးတဲဝဲဒၣ်လၢပကဘၣ်ပၢၤပတၢ်ကတိၤ ဒီးပတၢ်သးထီၣ်သ့ၣ်တဖၣ်. အခီပညီန့ၣ် ပကဘၣ်ပၢၤက့ၤပတၢ်ကတိၤ, ဒီးလၢပတၢ်လၢပကဘၣ်စံး ပတၢ်စံးတၢ်ကတိၤသ့ၣ်တဖၣ်အဖီခိၣ်န့ၣ် ပကဘၣ်ပၢၤက့ၤ, ဒီးတၢ်လၢတဘျီဘျီ ဒီးပအဲၣ်ဒိးတဲတၢ်, ဒီးတဘျီဘျီလၢတၢ်လၢပသ့ၣ်ညါတၢ်အဖီခိၣ်န့ၣ် ပအဲၣ်ဒိးတဲတၢ်, ဘၣ်ဆၣ်က့ဒီး တၢ်ကတိၤ ပကဘၣ်ပၢၤက့ၤပတၢ်ကတိၤသ့ၣ်တဖၣ် ဒီးပတၢ်သးထီၣ်သ့ၣ်တဖၣ်အံၤန့ၣ် ပကဘၣ်ပၢၤ ပကဘၣ် control အီၤ, အဝဲအဲၣ်ဒိးတဲဝဲဒၣ်လၢ ပကဘၣ် control အီၤလီၤ. ဒီးမ့ၢ်ကွၢ်က့ၤလၢ 1 ၡမူၤအ့လးအဆၢဒိၣ် 24 အဆၢဖိ 1 တုၤလၢဖဲ 22 ဖဲန့ၣ်န့ၣ် ပထံၣ်ဘၣ် ဒီးစီၤဒၤဝံးအဂ့ၢ် အဲၣ်ဒိးတဲလၢစီၤဒၤဝံး ခီဖျိလၢအဝဲပၢၤက့ၤအတၢ်အိၣ်မူ ပၢၤလိာ်အသး ဒီးပၢၤသူၣ်ပၢၤသးအဃိဒီး ဒီးတၢ်လၢအဝဲလဲၤခီဖျိဒီးအဝဲဒိးန့ၢ်ဘၣ်တၢ်ဆိၣ်ဂ့ၤလၢတၢ်အိၣ်မူလၢခံန့ၣ် အဂ့ၢ်န့ၣ်လီၤ. အဃိဒီးစီၤဒၤဝံး ဒီးအပှၤကညီသ့ၣ်တဖၣ်အိၣ်လၢပှၢ်လၢ်ကျါ, မ့ၢ်ကွၢ်က့ၤလၢ အ့က့ၤဒံ ဖဲန့ၣ်အခါန့ၣ် ဖဲန့ၣ် အဝဲသ့ၣ်အိၣ် စီၤဒၤဝံးဒီးအပှၤကညီသ့ၣ်တဖၣ်အိၣ်လၢဖဲန့ၣ် တၢ်လီၢ်ဖဲန့ၣ်အဆၢကတီၢ်န့ၣ် စီၤစီလူး, ဒီးမ့ၢ်ဘၣ်တဲန့ၣ် စီၤစီလူးစ့ၢ်ကီး အဝဲဟးဃုဝဲဒၣ်လၢစီၤဒၤဝံး, ဒီးမ့ၢ်ဘၣ်တဲဖဲန့ၣ် အဝဲဟဲတူၢ်ဝဲ စီၤဒၤဝံးဒီးအပှၤသ့ၣ်တဖၣ်ဟဲတူၢ်ဝဲဒၣ်ဖဲန့ၣ်, ဒီးမ့ၢ်ဘၣ်တဲအပူၤန့ၣ် လၢစီၤဒၤဝံးအပှၤယဲန့ၣ် တဲအီၤ, နဒုၣ်နဒါန့ၣ်ကစၢ်ယွၤ, လၢကစၢ်ယွၤဟ့ၣ်နၤလၢနစုပူၤလံ, ဖဲန့ၣ်အဲၣ်ဒိးမၤမၤနန့ၢ်လံဘၣ်, အဲၣ်ဒိးတဲဝဲဒၣ်. ဒီးဘၣ်ဆၣ်က့ဒီး ဖဲအလီၢ်ခံအဆၢဖိ 18 န့ၣ် ပမ့ၢ်ကွၢ်န့ၣ် စီၤစီလူးစံးဝဲဒၣ်, စီၤဒၤဝံးတမၤတၢ်မနုၤမးဘၣ်, အဝဲကူၣ်တၢၣ်ခူသူၣ်စီၤစီလူးအစ့အခီၣ်ထံးတစဲးဖိဘၣ်. ဘၣ်ဆၣ်က့ဒီးဖဲန့ၣ် အဃိဒီးလၢစီၤစီလူးစံးဝဲဒၣ်လၢ အဆၢဖိ 18 န့ၣ်, ဒီးတၢ်လၢမုၢ်မဆါတနံၤအံၤ နဒုးနဲၣ်လၢနမၤဂ့ၤတ့ၢ်ယၤလီၤ. အဂ့ၢ်ဒ်အံၤ, လၢယွၤဟ့ၣ်လီၤကွံာ်ယၤလၢနစုပူၤန့ၣ် နတမၤသံဘၣ်ယၤဘၣ်. အဂ့ၢ်ဒ်အံၤ, လၢယွၤဟ့ၣ်လီၤကွံာ်ယၤလၢနစုပူၤန့ၣ် နတမၤသံဘၣ်ယၤဘၣ်. ဒီးမ့ၢ်ဘၣ်တဲန့ၣ် စီၤဒၤဝံး ဘၣ်တၢ်မၤသံအီၤ, အဝဲဘၣ်ဃ့ၢ်ဝဲ ဘၣ်ကီဘၣ်ခဲဝဲ, ဒီးအဝဲဘၣ်ကွၢ်ဆၢၣ်မဲာ်ဒီး, ဒီးဒ်သိးလၢပှၤလၢ်ကျါန့ၣ် အဝဲဘၣ်အိၣ်ဝဲ ဘၣ်အိၣ်ဝဲတဘျီဘျီလၢတၢ်အီၣ်, တဘျီဘျီလၢတၢ်မံတၢ်အိၣ်တၢ်ဆိး, လၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အါမးလီၤ. ဒီးမ့ၢ်ကွၢ်က့ၤလၢအတၢ်အိၣ်မူအတၢ်ကမၣ်တအိၣ်ဘၣ်, အတၢ်ကမၣ်တအိၣ်ဘၣ်. ဘၣ်ဆၣ်က့ဒီး ခီဖျိလၢစီၤစီလူးလၢမၤဟးဃုမၤသံအီၤ, မၤကီမၤခဲအီၤအဃိဒီး အဝဲဘၣ်ကီဘၣ်ခဲဝဲဒိၣ်မးလီၤ. ဒီးအဝဲဘၣ်ဆၣ်က့ဒီး ဖဲတၢ်ခွဲးတၢ်ယာ် အဝဲ လၢအဝဲအဂီၢ်တၢ်ခွဲးတၢ်ယာ်အိၣ်လၢအဝဲကမၤက့ၤ ဒီးကမၤသံအီၤ အဆၢကတီၢ်အိၣ်ဝဲ ဘၣ်ဆၣ်က့ဒီး အဝဲပၢၤသး, ဒီးခီဖျိလၢအဝဲပၢၤသူၣ်ပၢၤသးအဃိဒီး မ့ၢ်မၤတဲန့ၣ် တၢ်ဆိၣ်ဂ့ၤလၢခံမ့ၢ်နီၤ, ခီပညီန့ၣ် အဝဲမ့ၢ်မၤသံစီၤစီလူးတဘျီဃီန့ၣ် လၢတၢ်အိၣ်မူလၢတၢ်လဲၤဆူညါမ့ၢ်နီၤ တၢ်ဆိၣ်ဂ့ၤလၢကဟဲဘၣ်အီၤသ့ၣ်တဖၣ် အဝဲ ဒ်သိးအဝဲတဒိးန့ၢ်ဝဲဘၣ်န့ၣ် ပတဲဝဲသ့လီၤ. အဃိဒီး တၢ်ပၢၤသူၣ်ပၢၤသးန့ၣ် ခီဖျိလၢတၢ်ပၢၤသူၣ်ပၢၤသးအဃိဒီး ပဒ်သိးပကဒိးန့ၢ်တၢ်ဆိၣ်ဂ့ၤအဂီၢ် တၢ်ဆိၣ်ဂ့ၤအကျဲသ့ၣ်တဖၣ်, တဘျီဘျီလၢတပၢၤသူၣ်ပၢၤသး တပၢၤသူၣ်ပၢၤသးအဃိဒီး ပတဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ် အကျဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ် ပထံၣ်သ့ၣ်ညါဝဲဒၣ်လီၤ. အဃိဒီးလၢတဂီၤညါအံၤန့ၣ် ပအဲၣ်ဒိးမၤလိဝဲဒၣ် control မ့ၢ်နီၤ, တၢ်လၢ control လၢအဖီခိၣ်န့ၣ် ပကမၤလိ တၢတဘိန့ၣ် တၢဆံတဖျၢၣ်န့ၣ် choice တၢ်ဃုထၢ, မုၢ်မဆါတနံၤ တၢ်လၢ မုၢ်မဆါတနံၤ တၢ်လဲၤထီၣ်လဲၤထီသ့ၣ်တဖၣ်အိၣ်အါမး, တဘျီဘျီလၢပတၢ်ဃုထၢကျဲသ့ၣ်တဖၣ်စ့ၢ်ကီးအိၣ်အါမး, မ့ၢ်တဲန့ၣ် ရွေးချယ်စရာ တၢ်လၢရွေးချယ်စရာသ့ၣ်တဖၣ်အိၣ်အါမးလီၤ. လၢပမဲာ်ညါ ဃံလၤဝဲဂ့ၤဝဲ, ဒ်သိးတၢ်အပှ့ၤသ့ၣ်တဖၣ်စ့ၢ်ကီးဂ့ၤဝဲ, တၢ်လၢပကဘၣ်ဃုထၢဝဲဒၣ်သ့ၣ်တဖၣ် တဘျီဘျီလၢခီဖျိလၢပတၢ်ထံၣ် ဒီးပမဲာ်အတၢ်ထံၣ်ဖီခိၣ်န့ၣ် ပဃုထၢဝဲ, ဒီးလၢပဂီၢ်မ့ၢ်ကဲဘျုးကဲဖှိၣ်ဧါ, လၢပဂီၢ် ကကဲထီၣ်တၢ်မနုၤလဲၣ်, ဒီးပတဆိကမိၣ် ဒီးလၢပမဲာ်အတၢ်ထံၣ်ဖီခိၣ်ဒၣ်လဲာ်န့ၣ် ပဃုထၢအီၤ, ဒီးပဃုထၢအီၤဒီး ပမၤအီၤ, ဒီးမ့ၢ်ကွၢ်က့ၤလၢလံာ် 1 မိၤၡ့အဆၢဒိၣ် 13, 1 မိၤၡ့အဆၢဒိၣ် 13 ဖဲန့ၣ်န့ၣ် ပထံၣ်ဘၣ်စီၤအၤဘြၤဒီးစီၤလိာ်အဂ့ၢ် ခီဖျိလၢအဝဲသ့ၣ်အိၣ်သကိးမၤသကိးတၢ်အဃိဒီး လံာ်စီဆှံပာ်ဖျါဝဲဒၣ်တၢ်ဖိတၢ်လံၤအါဝဲတုၤ အိၣ်တပူၤဃီတသ့လၢၤဘၣ်. ဒီးအဝဲအပှၤဆဲ ဒီးစီၤအၤဘြၤဟၣ်အပှၤဒီးလၢစီၤလိာ်အပှၤဆဲန့ၣ် အ့ၣ်လိာ်ဝးလိာ်သး ကတိၤအါလိာ်သး ဒီးအိၣ်သကိးဒီးတသ့လၢၤဘၣ်, အ့ၣ်လိာ်ဆိးက့လိာ်အသး, အဃိဒီးစီၤအၤဘြၤဟၣ်တဲဝဲဒၣ်, ပကဘၣ်လီၤဖးလီၤ. ဒီးနမ့ၢ်လဲၤလၢဆူစ့ၣ်တခီဒီး ယကလဲၤဆူထွဲတခီလီၤ. ဒီးနမ့ၢ်လဲၤလၢဆူထွဲတခီဒီး ယကလဲၤဆူစ့ၣ်တခီလီၤ. နကဃုထၢကျဲဖဲလဲၣ်တဘိလဲၣ်. ဖဲန့ၣ် လံာ်စီဆှံပာ်ဖျါဝဲဒၣ် ဆၢဒိၣ် 13 ဆၢဖိ 10 န့ၣ်, ဒီးစီၤလိာ်ကျ့ထီၣ်အမဲာ်, ဒီးထံၣ်ဘၣ်ယၤဒ့ၣ်အပျီ, ဒီးဘ့ၣ်ညါလၢအဘၣ်စီၣ်သကုၤဆးဒး, လၢယွၤတချုးမၤဟးဂီၤဒံးဘၣ် စဒိၣ်ဒီးကမိရၤ, ဒ်ယွၤအတၢ်သၣ်အလီၢ်အသိး, ဒ်ကီၢ်အဲၤကူပတူး ဖဲနဟဲနုာ်လၢဝ့ၢ်စိၤအသိးန့ၣ်လီၤ. ဒီးစီၤလိာ်ဃုထၢယၤဒ့ၣ်အပျီဒီဘ့ၣ်ညါလီၤ. ဒီးမ့ၢ်ဘၣ်တဲပူၤန့ၣ် စီၤလိာ် အဝဲဃုထၢဝဲဒ်အမဲာ်အတၢ်ထံၣ် အဝဲကွၢ်လီၤ, ဒီးအဝဲကျ့ထီၣ်အမဲာ်ဒီး အဝဲထံၣ်ဘၣ်ယၤဒ့ၣ်အပျီ, ယၤဒ့ၣ်အပျီ ဒီဘ့ၣ်ညါလီၤ. ဒီးအဝဲ လံာ်စီဆှံဝဲဒၣ် ဒ်ယွၤအတၢ်သၣ်အလီၢ်အသိးလီၤ. လၢအဂီၢ် လၢအတၢ်ထံၣ်ဖီခိၣ်န့ၣ် တၢ်လီၢ်ဝဲအံၤန့ၣ်ဂ့ၤဒိၣ်မး, တၢ်လီၢ်ဝဲအံၤန့ၣ် အဝဲကွၢ်ဂီၤ ကွၢ်တဘျီဃီန့ၣ် လၢဂ့ၤလၢအဂီၢ်, တၢ်လီၢ်အံၤန့ၣ်မ့ၢ်ဂ့ၤဝဲဒၣ်, အဃိဒီးအဝဲဃုထၢဝဲတဘျီဃီ, ဒီးမ့ၢ်ဘၣ်တဲလၢတၢ်အိၣ်မူလၢခံန့ၣ် ခီဖျိလၢအတၢ်ဃုထၢအလီၢ်အံၤန့ၣ် ဒီးမ့ၢ်တၢ်အၢတၢ်သီအလီၢ်, ဒီးဒ်န့ၣ်အသိး မ့ၢ်ဘၣ်တဲန့ၣ် အတၢ်အိၣ်မူဒၣ်လဲာ်န့ၣ် ဒီးအတၢ်အိၣ်မူနီၢ်ၡံၣ်ဖိဃီဖိဒၣ်လဲာ်န့ၣ် ဒီးဘၣ်ကွၢ်ဆၢၣ်မဲာ် ဒီးတၢ်ကီတၢ်ခဲသ့ၣ်, အဃိဒီး တဘျီဘျီလၢပတၢ်ဃုထၢကျဲသ့ၣ်တဖၣ်အံၤန့ၣ် ဒီးပတၢ်ဃုထၢဝဲဒၣ်သ့ၣ်တဖၣ်အံၤန့ၣ် ဘၣ်ဒိက့ၤ, ဒီးခီဖျိလၢပတၢ်ထံၣ် ခီဖျိလၢပတၢ်ဆိကမိၣ် ခီဖျိလၢပတၢ်သ့ၣ်ညါနၢ်ပၢၢ်အဃိဒီး ပမၤဝဲဒၣ်သ့ၣ်တဖၣ်အံၤန့ၣ် ဟးကဲထီၣ်စ့ၢ်ကီးတၢ်ကီတၢ်ခဲလၢပဂီၢ်, ဒီးပထံၣ်သ့ၣ်ညါဝဲဒၣ်လီၤ. အဃိသတးဒီး လၢပတၢ်အိၣ်မူ ဒီးပတၢ်လဲၤဆူညါ ဒီးပတၢ်အိၣ်မူလၢပမဲာ်ညါ ဒီးပတၢ်ဃုထၢ ကျဲသ့ၣ်တဖၣ် ဒီးပတၢ်ဃုထၢဝဲဒၣ်သ့ၣ်တဖၣ်စ့ၢ်ကီး ဒ်သိးဒီးပကဘၣ်ပၢၤက့ၤပတၢ်အိၣ်မူ, သုတမ့ၢ်ထဲဒီးပတၢ်ထံၣ်အဖီခိၣ်တဂ့ၤ, သုတမ့ၢ်ထဲပတၢ်ဆိကမိၣ်ဒီးပတၢ်သ့ၣ်ညါနၢ်ပၢၢ်ဒၣ်ဝဲတဂ့ၤအဂီၢ်န့ၣ် ပကဘၣ်ဆိကမိၣ် ဒီးပကဘၣ်မၤဝဲဒၣ်. အဃိဒီး လံာ်မၤသွဲအဆၢဒိၣ် 7 အဆၢဖိ 13, 14 န့ၣ် ပသ့ၣ်ညါဝဲ ကျဲးစၢးလၢအလဲၢ်ဒီး ကျဲးစၢးလၢအအံၤအဂ့ၢ်န့ၣ်, လၢကျဲးစၢးလၢအလဲၢ်န့ၣ် ဆှၢဝဲဆူတၢ်ဟးဂူာ်ဟးဂီၤ, ဒီးဒ်န့ၣ်အသိး ပှၤလၢအလဲၤနုာ်အီၤတဖၣ်စ့ၢ်ကီးအိၣ်အါမး, ဒီးပှၤလၢကျဲးစၢးအအံၤစ့ၢ်ကီး ဒီးဆှၢပှၤဆူတၢ်မုာ်, ဒီးပှၤလၢအထံၣ်န့ၢ်အီၤတဖၣ်န့ၣ်အိၣ်စှၤဂၤလီၤ. အဃိဒီးလၢအဝဲသ့ၣ်လၢလံာ်စီဆှံအတၢ်ပာ်ဖျါအပူၤန့ၣ် ဒီးပထံၣ်ဝဲ ကျဲးစၢးလၢအအံၤ, ပှၤလဲၤနုာ်အီၤတအိၣ်ဘၣ်, ပှၤလဲၤနုာ်အီၤအိၣ်ဝဲစှၤဂၤလီၤ. ဒီးခီဖျိလၢတၢ်ကီတၢ်ခဲ ဒီးလၢကျဲးစၢးလၢအအံၤန့ၣ် ဒ်သိးပကဘၣ်, ဒ်သိးပကဃုထၢဝဲဒၣ်အဂီၢ် မ့ၢ်တၢ် choice လၢပတၢ်ဃုထၢသ့ၣ်တဖၣ်အံၤန့ၣ် ဒီးတဘျီဘျီကီခဲဒိၣ်မး, ဒ်ပဃုထၢဒၣ်လၢတၢ်မုာ်တၢ်ပျီၤ ဒီးလၢတၢ်အိၣ်မူအိၣ်ခုၣ်အလီၢ်လီၤ. ပဃုထၢဝဲဒၣ်. အဃိဒီး ဒီးတုၤတမ့ၢ်ထဲ မ့ၢ်ပသးတၢ်ဆိကမိၣ်ဒီးပတၢ်ထံၣ်ဒၣ်ဝဲတဂ့ၤ, ဒီးလၢပတၢ်ဃုထၢ ဒီးအဖီခိၣ်န့ၣ် ပကဘၣ် control က့ၤ, ပကဘၣ် control, ဒီးပကဘၣ် control က့ၤ. အဃိဒီးလံာ်ယိၤၡူအဆၢဒိၣ် 24, 15 န့ၣ် စီၤယိၤၡူစံးဝဲဒၣ်, မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. လၢအတၢ်ဃုထၢ စ့ၢ်ကီးအဝဲဒီးအပှၤဟံၣ်ဖိ ဒီးဟံၣ်ဖိဃီဖိခဲလၢာ်ဃုထၢဝဲဒၣ် လၢကစၢ် လၢအဝဲသ့ၣ်လၢအတၢ်အိၣ်မူ တၢ်လဲၤဆူညါအပူၤန့ၣ်လီၤ. အဃိဒီးလၢတၢတဘီန့ၣ် ဒီးပကဘၣ် control လၢပတၢ်ဃုထၢ ပတၢ် choice သ့ၣ်တဖၣ်လၢ ပကဘၣ်ဃုထၢဝဲဒၣ်သ့ၣ်တဖၣ်န့ၣ် ပကဘၣ် control တမ့ၢ်ထဲ တမ့ၢ်လၢပတၢ်ဆိကမိၣ်ဒီးတမ့ၢ်ထဲ ပသးတၢ်ထံၣ် ဒီးလၢတၢ်ဃံတၢ်လၤ လၢတၢ်လၢအဂ့ၤသ့ၣ်တဖၣ်အဖီခိၣ်တဂ့ၤန့ၣ် ပကဘၣ် တၢ်မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤတခါ, ဒီးခံဘီတဘီန့ၣ် အိၣ်တဖျၢၣ်န့ၣ် opinion, opinions မ့ၢ်ဒၣ်တၢ်ထံၣ်မ့ၢ်နီၤ, တၢ်ထံၣ်ဒ်သိးတၢ်ဆိကမိၣ်, တၢ်ဆိကမိၣ်ဆိကမး မ့ၢ်တဲ အမြင်မ့ၢ်နီၤ, အယူအဆ opinion န့ၣ် တၢ်လၢတဘျီဘျီလၢပတၢ်အိၣ်မူ ပတၢ် opinion ဖီခိၣ်န့ၣ် ပဟးပတဲဝဲ, တဘျီဘျီစ့ၢ်ကီးပတၢ်ဆိကမိၣ် လၢခီဖျိလၢပတၢ်ထံၣ်အဖီခိၣ် ခီဖျိလၢအယူအဆအဃိဒီး တဘျီဘျီပကမၣ်ဝဲသ့. အဃိဒီး တၢ်ဆိကမိၣ်ဒီးလၢတၢ်ထံၣ်အဖီခိၣ်န့ၣ်စ့ၢ်ကီး ပဘၣ် control ဝဲ. တဘျီဘျီလၢဒ်ပတၢ်ထံၣ်အိၣ်ဝဲအသိး, ဒ်ပတၢ်ဆိကမိၣ်အိၣ်ဝဲအသိး ကဘၣ်မ့ၢ်ဒၣ်ဒ်အံၤလီၤ. ကဘၣ်ကဲထီၣ်ဒၣ်ဒ်အံၤလီၤ. တဘၣ်မ့ၢ်ဒ်န့ၣ်တဂ့ၤ. အဃိဒီး ကဘၣ် control ဝဲ ဒီးလၢပတၢ်သ့ၣ်ညါဒီးပတၢ်ထံၣ်အဖီခိၣ်န့ၣ် ပကဘၣ်ပၢၤက့ၤ, ပကဘၣ်ပၢၤက့ၤ, ပကဘၣ်ပၢၤ လၢပတၢ်ဆိကမိၣ်ဒီးပတၢ်ထံၣ်, မ့ၢ်ကွၢ်က့ၤလၢလံာ်ခံစီၤပၤအဆၢဒိၣ် 5, ခံစီၤပၤအဆၢဒိၣ် 5 ဖဲန့ၣ် ပထံၣ်ဘၣ် သုးခိၣ်စီၤနၤအမၣ်အဂ့ၢ်န့ၣ် ဒီးပထံၣ်သ့ၣ်ညါဝဲ, ဒီးမ့ၢ်ပှၤအဝဲဘၣ်ကွၢ်ဆၢၣ်မဲာ်ဒီး ဒီးလၢတၢ်ဘၣ်တၢ်ဆါအၢန့ၣ် ပသ့ၣ်ညါလီၤ. ဒီးမ့ၢ်ဘၣ်တဲအပူၤန့ၣ် လၢအဝဲဒ်သိးအဝဲတၢ်ဆူးတၢ်ဆါသ့ၣ်တဖၣ်လၢအမၤကီမၤခဲအီၤသ့ၣ်တဖၣ်, ဒီးအဝဲအဲၣ်ဒိးဘျါက့ၤဝဲဒၣ်အဃိဒီး မ့ၢ်ဘၣ်တဲအပူၤန့ၣ် အဝဲလဲၤဆူ ခီဖျိလၢ ပှၤအံၣ်စရ့လးဖိမုၣ်ဖိ ဒီးအဝဲခီဖျိလၢဒုးနဲၣ်အီၤ ဒုးသ့ၣ်ညါအီၤအဃိဒီးအဝဲလဲၤဝဲ, ဒီးမ့ၢ်ဘၣ်တဲန့ၣ် အဝဲလဲၤဆူ ဝ့ၢ်အလံၡါအအိၣ် ဒီးဝ့ၢ်အလံၡါန့ၣ် ဖဲန့ၣ်ပာ်ဖျါဝဲဒၣ် မၢအကလူးတဂၤလဲၤဆူအအိၣ်ဒီးစံးဝဲဒၣ်, လဲၤလူၤထံလၢယၤဒ့ၣ်အပူၤနွံဘျီတက့ၢ်. ဖဲန့ၣ် စီၤနၤအမၣ်န့ၣ် အဝဲသးထီၣ်တဘျီဃီလီၤ. ဒီးအဝဲဆိကမိၣ်လၢအဝံအနီၢ်ကစၢ်ဒၣ်ဝဲကဟဲဝဲ, ဒီးအဝဲကဟဲဝဲဒီးကဟဲမၤဘျါက့ၤအီၤ လၢအနီၢ်ကစၢ်ဒၣ်ဝဲလီၤမး. ဘၣ်ဆၣ်က့ဒီး စီၤဝံအလံၡါန့ၣ် မၢအကလူးတဂၤ, မၢကလူးတဂၤလဲၤဆူအအိၣ်ဒီး လဲၤတဲဝဲဒၣ်, နဘၣ်လဲၤလူၤထံလၢယၤဒ့ၣ်အပူၤနွံဘျီလီၤ. အဝဲသးထီၣ်တဘျီဃီ, ဒီးအဝဲတဲဝဲဒၣ်, သုးခိၣ်စီၤနၤအမၣ်န့ၣ် အဝဲတဲဝဲဒၣ်, လၢယထံယကီၢ်န့ၣ် အဘါနါထံကျိ ဒီးဖၤပၢ်ထံကျိသ့ၣ်တဖၣ် ဂ့ၤန့ၢ်ဒ်နထံကျိ လၢအံၣ်စရ့လး အထံတဖၣ်ခဲလၢာ်လီၤ. အဝဲတၢ်ဒိၣ်ဒီး အဝဲတဲဝဲဒၣ်, ယထံယကီၢ်, လၢယထံယကီၢ်န့ၣ် ထံကျိသ့ၣ်တဖၣ်အံၤန့ၣ် ဂ့ၤန့ၢ်ဒံး အံၣ်စရ့လးထံကျိသ့ၣ်တဖၣ် ထံသ့ၣ်တဖၣ်န့ၣ်လီၤ. အိၣ်ဒီးယကစံးလူၤထံလၢယထံယကီၢ်လီၤ. ခီပညီန့ၣ် အဝဲ ယကစံးလူၤလၢယထံယကီၢ်လီၤ. အဝဲတၢ်ထံၣ် အဝဲတၢ်အမဲာ်ချံအတၢ် အဝဲတၢ်ဆိကမိၣ် တထံအံၤန့ၣ် တဂ့ၤဒ်သိးယထံယကီၢ်ထံဘၣ်. အဃိဒီး ယကစံးလူၤအီၤ ဘၣ်ဆၣ်က့ဒီး ဒီးအပျဲၢ်သ့ၣ်တဖၣ်တဲအီၤ ဃ့ကညးအီၤဘျီအဃိန့ၣ် အဝဲလဲၤလူၤဝဲဒၣ်လၢယၤဒ့ၣ်ထံကျိ ဒီးအဝဲလၢတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ဒီးကစၢ်ယွၤမၤဘျါက့ၤန့ၢ်အီၤ ဒီးမ့ၢ်အဝဲမ့ၢ်စံးလူၤလၢအထံကီၢ် လၢအထံကျိဒၣ်ဝဲန့ၣ်န့ၣ် အဝဲတၢ်ဆူးတၢ်ဆါသ့ၣ်တဖၣ်တဘျါဝဲဘၣ်. ဒီးတဘျီဘျီလၢပတၢ်ဆိကမိၣ်, ပဆိကမိၣ် ဒီးလၢပတၢ်ထံၣ်အဖီခိၣ်န့ၣ် ဒ်သိး ပမ့ၢ်ဘၣ်တဲန့ၣ် ပအိၣ်ဒၣ်လၢပတၢ်ထံၣ်အဖီခိၣ်လီၤ. ဒီးကဘၣ်မ့ၢ်ဒၣ်ဒ်အံၤလီၤ, ကဘၣ်လဲၤဒ်အံၤလီၤ, ပဆိကမိၣ်ဒ်န့ၣ်. အဃိဒီး လၢပတၢ်အိၣ်မူ ပတၢ် opinion ပကဘၣ် control က့ၤတစဲး, ပကဘၣ် control က့ၤ ပကဘၣ် control က့ၤပတၢ်ဆိကမိၣ်, ဒီးပကဘၣ် control က့ၤပတၢ်ထံၣ်သ့ၣ်တဖၣ်အံၤန့ၣ် မ့ၢ်တၢ်အကါဒိၣ်ဝဲဒၣ်လီၤ. ဒီးတဘီတဘီန့ၣ် N တဖျၢၣ်န့ၣ် negative, negative န့ၣ် မ့ၢ်ဘၣ်တဲန့ၣ် အဆိုးမြင်တာပေါ့နော်, အဆိုးမြင်တာ အပျက်သဘော. တဘျီဘျီလၢ ပတၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ်န့ၣ် အိၣ်ဝဲ, ဒီးတဘျီဘျီလၢပဟံၣ်ဖိဃီဖိတၢ်ပူၤဒၣ်လဲာ်စ့ၢ်ကီး ဟဲအိၣ်ထီၣ်ဝဲ, ဒီးလၢတၢ်ဆိကမိၣ် ဒီးတၢ်လၢပကဘၣ်မၤဝဲဒၣ်သ့ၣ်တဖၣ် ခီဖျိလၢ တအဲၣ်ဒိးမၤအဃိဧါ, ခီဖျိလၢ အဝဲ တၢ်ကျူအဃိဧါ, negative သ့ၣ်တဖၣ်အိၣ်ဝဲ, ဒီးအဆိုးမြင်, ဒီးအပျက်သဘော, တၢ်ထံၣ်လၢ တဂ့ၤဒီး တဂ့ၤတဝါသ့ၣ်တဖၣ် ပမ့ၢ်ဘၣ်တဲ ပှၤမ့ၢ်တဲတခါခါန့ၣ် အဝဲဆန့်ကျင်ဝဲ, ပှၤမ့ၢ်မၤတခါခါန့ၣ် အဝဲဆန့်ကျင်ဝဲ, ထဲအဝဲဆန့်ကျင်ဝဲဒၣ်, အဃိဒီး တၢ်ကီတၢ်ခဲလၢပှၤလၢကမၤဝဲဒၣ်သ့ၣ်တဖၣ်အဂီၢ်, မ့ၢ်စ့ၢ်ကီး တၢ်လၢတၢ်လၢပကဘၣ် control က့ၤလၢပတၢ်အိၣ်မူလီၤ. တဘျီဘျီပအိၣ်ထီၣ်လၢပသးဘူးဒၣ်လဲာ်န့ၣ် အိၣ်ထီၣ်ဝဲ, ဒီးလံာ်မိၤၡ့ အဆၢဒိၣ် 13, 14 န့ၣ် ပထံၣ်ဘၣ်စီၤယိၤၡူဒီးစီၤကၤလ့းအဂ့ၢ်, အဝဲသ့ၣ်ခီဖျိလၢ အဝဲသ့ၣ်လဲၤ မ့ၢ်ဘၣ်တဲန့ၣ် အဝဲသ့ၣ်ခံဂၤဒုးလဲၤ, ဒီးလဲၤလၢကီၢ်တၢ်စံးပာ်လၢအဝဲသ့ၣ်လဲၤလ့လၢ်ဝဲ, ဒီးအဝဲဟဲက့ၤဝဲ, ဒီးမ့မ့ၢ်တခီ မ့ၢ်ဘၣ်တဲပှၤလၢအအိၣ်တ့ၢ်အဂၤ 10 န့ၣ်, ပှၤအဂၤ 10 န့ၣ်, အဝဲသ့ၣ်တဲဝဲဒၣ်, ကီၢ်လၢပလဲၤကွၢ်အီၤတဘ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢပှၤနီၢ်ဒိၣ်မးလီၤ. ဒီးအဝဲသ့ၣ်လၢ ဒီးအဝဲသ့ၣ်အမဲာ်ညါန့ၣ် ပမၤသးဒ်ဒွဲၣ်ဧိၤတြၢ်ဧိၤအသိးလီၤ. ပမ့ၢ်ဒၣ်စုစံၣ်ဖိလီၤ, ပှၤစုစံၣ်ဖိလီၤ. ဒီးပမ့ၢ်လဲၤမၤအီၤတန့ၢ်ဘၣ်, ဒီးပမ့ၢ်လဲၤဒုးအီၤတန့ၢ်ဘၣ်, ဒီးပကမ့ၢ်ဒၣ် ပကဆူလီၤ. ဒီးပကဘၣ်ဘၣ်ကီဘၣ်ခဲလီၤ. လၢပဂီၢ်မ့ၢ်တၢ်ကီတၢ်ခဲလီၤ. လဲၤဝဲတန့ၢ်ဘၣ်, လဲၤဒုးဝဲတန့ၢ်ဘၣ်. ဘၣ်ဆၣ်က့ဒီးကစၢ်ယွၤစံးတ့ၢ်လံလၢအဝဲသ့ၣ်အဂီၢ်, ထံကီၢ်အံၤ မ့ၢ်ဒၣ်လၢအဝဲသ့ၣ်အဂီၢ်လီၤ. ဘၣ်ဆၣ်က့ဒီးအဝဲသ့ၣ် လၢအတၢ်မဲာ်အတၢ်ထံၣ်ဖီခိၣ်န့ၣ် အဝဲသ့ၣ်ဆိကမိၣ်ဝဲ တညီဘၣ်, တၢ်ဝဲအံၤဒုးတညီဘၣ်, ပမၤအီၤတညီဘၣ်, ပမၤစ့ၢ်ကီးတန့ၢ်ဝဲဘၣ်. အဃိဒီးအဝဲသ့ၣ် ဟဲက့ၤတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ် ပျံၤတၢ်ဒိၣ်မး, ပျံၤတၢ်ဒိၣ်မး, ဒီးပလဲၤဒုးတန့ၢ်ဘၣ်, ပလဲၤမၤအီၤတန့ၢ်ဘၣ်အဃိဒီး မ့ၢ်အသ့ၣ်ပျံၤတၢ်. ဒီးဘၣ်ဆၣ်ဒီး စီၤယိၤၡူဒီးစီၤကၤလ့းသ့ၣ်တဖၣ်စ့ၢ်ကီးဟဲက့ၤဝဲ, ဒီးစံးအီၤတဲအီၤလၢပှၤအံၣ်စရ့လးဖိသ့ၣ်တဖၣ်, ဘၣ်ဆၣ်က့ဒီး ပှၤအံၣ်စရ့လးဖိသ့ၣ်တဖၣ် တနာ်ဝဲဘၣ်, တတူၢ်လိာ်ဝဲဘၣ်. တၢ်လၢ negative, တၢ်လၢ negative သ့ၣ်တဖၣ်အံၤန့ၣ် လၢပဂီၢ် လၢပနီၢ်ပကစၢ်ဒၣ်ဝဲအဂီၢ်စ့ၢ်ကီး မ့ၢ်တၢ်ကီတၢ်ခဲ, ဒီးဒ်န့ၣ်အသိးပှၤလၢအနၢ်ဟူ, ဒီးပှၤလၢပမၤသကိးတၢ်သ့ၣ်တဖၣ်အဂီၢ်ဒၣ်လဲာ်စ့ၢ်ကီး မ့ၢ်တၢ်ကီတၢ်ခဲစ့ၢ်ကီးအိၣ်ထီၣ်ဝဲဒၣ်န့ၣ်လီၤ. အဃိဒီးလၢပတၢ်အိၣ်မူ negative လၢပတၢ်ထံၣ် ဒီးပတၢ်ခီဖျိလၢပတၢ်ထံၣ်တဂ့ၤတဝါသ့ၣ်တဖၣ်, ခီဖျိလၢပတၢ်ဆိကမိၣ် ဒီးပတၢ်ထံၣ်အဖီခိၣ်, တၢ်သ့ၣ်တဖၣ်အံၤန့ၣ် မ့ၢ်မၤကီမၤခဲ လၢပနီၢ်ကစၢ်ဒၣ်ဝဲဒီးပှၤလၢအမၤသကိးတၢ်သ့ၣ်တဖၣ်အဂီၢ်, အဃိဒီးတဘျီဘျီ လၢနကတၢၢ် တၢ်ထံၣ်အံၤန့ၣ် ပကဘၣ် control အီၤ, ပကဘၣ် control အီၤလၢပတၢ်အိၣ်မူအပူၤလီၤ. လွံၢ်ဘီတဘီန့ၣ်မ့ၢ် time, ထံၣ်တဖျၢၣ်န့ၣ် time လီၤ, တၢ်ဆၢကတီၢ် စာရေးဆရာ အောင်သင်း, ပှၤကွဲး မံၤဟူသၣ်ဖျါလၢမ့ၢ် ဆရာ အောင်သင်း, အဝဲတဲဝဲဒၣ်, မင်းအချိန်ဘယ်လောက်အသုံးချသလဲ, အဲ့ဒါဘဝပဲ. မင်းအချိန်ဘယ်လောက်အသုံးချသလဲ, အဲ့ဒါဘဝပဲ. ပသူလၢာ်ဂီၤတၢ်ဆၢကတီၢ်တသ့ဘၣ်. ဒီးတၢ်ဆၢကတီၢ်န့ၣ် ပဝဲတဂၤဘၣ်တဂၤ ပဒိးန့ၢ်ဘၣ်တဂၤ 24 နၣ်ရံၣ်, ပဒိးန့ၢ်ဘၣ်တဂၤ 24 နၣ်ရံၣ် ဒ်သိးသိးလီၤ. ဘၣ်ဆၣ်က့ဒီးပှၤတနီၤလၢတၢ်ဆၢကတီၢ်, ဒီးလၢပတၢ်ဆၢကတီၢ်န့ၣ် control တအိၣ်ဘၣ်. တၢ်လၢကဘၣ်မၤ တၢ်လၢကဘၣ်လဲၤ, ဒီးတၢ်လၢကဘၣ်အိၣ်ဝဲဒၣ်အလီၢ်န့ၣ်, အဝဲသ့ၣ် ဒ်သိးတၢ်ပ control မ့ၢ်နီၤ, တၢ်ဆၢကတီၢ် control, တၢ်ဆၢကတီၢ်လၢ အဝဲသ့ၣ် control န့ၣ်တအိၣ်ဘၣ်. ဒီးမ့ၢ်ဒၣ်ပဘၣ်စူးကါတၢ်ဆၢကတီၢ်လၢ ယွၤဟ့ၣ်ပှၤအံၤန့ၣ် ကဘၣ်သူဝဲဒၣ်သ့သ့ဘၣ်ဘၣ်. ဒ်ပစံးဒၣ်အသိးန့ၣ် time management, time management ပကဘၣ်ကျၢၤအီၤသ့သ့ဘၣ်ဘၣ်န့ၣ်လီၤ. လၢတၢ်ဆၢကတီၢ်အိၣ်ဒၣ်တစဲးဖိ, မ့ၢ်ဘၣ်တဲ စီၤဒၤနံးယ့လးစ့ၢ်ကီး အဝဲတၢ်ဖံးတၢ်မၤအါဝဲ, ဘၣ်ဆၣ်က့ဒီး အဝဲသူကျဲၤဝဲတၢ်ဆၢကတီၢ် တုၤမ့ၢ်အဆၢကတီၢ်ဘၣ်ဒီး အဝဲဘါထုကဖၣ်ဝဲ, အဝဲရ့လိာ်သးဒီးကစၢ်ယွၤ, ဒီးအဝဲဟ့ၣ်ဆၢကတီၢ် အဝဲကျဲၤဝဲဒၣ်လၢ အဝဲတၢ်ဆၢကတီၢ်ဖီခိၣ်, မ့ၢ်ပှၤတဂၤလၢ မ့ၢ်ဘၣ်တဲန့ၣ် ထံကီၢ်ခိၣ်နၢ်တဂၤ, ဘၣ်ဆၣ်က့ဒီးအဝဲကျဲၤဝဲတၢ်ဆၢကတီၢ်, control ဝဲတၢ်ဆၢကတီၢ်သ့ၣ်တဖၣ်ဂ့ၤဂ့ၤဘၣ်ဘၣ်ဒီး ကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤလၢအဂီၢ်. အဃိဒီးလၢပတၢ်အိၣ်မူ တဘၣ်အိၣ်မူနါစိၤတဂ့ၤ, ဒီးပကဘၣ်အိၣ်မူ ဒီးလၢပှ့ၤက့ၤဆၢကတီၢ်, ပကဘၣ်ပှ့ၤက့ၤတၢ်ဆၢကတီၢ်, ဒီးပကဘၣ်ကျဲၤအီၤ, ဒီးပကဘၣ်သူအီၤဒ်လဲၣ်ဒ်လဲၣ်န့ၣ်, ဒီးပကဘၣ်မၤဝဲဒၣ် မ့ၢ်တၢ်ဆၢကတီၢ်စ့ၢ်ကီး မ့ၢ်တၢ်အကါဒိၣ်ဝဲ, တၢ်ဆၢကတီၢ်လၢအလဲၤပူၤကွံာ်သ့ၣ်တဖၣ်ဒ်သိး ဒီးပသးလီက့ၤတန့ၢ်လၢၤဘၣ်. အဃိဒီး တၢ်ဆၢကတီၢ်လၢအိၣ်ဒီးနၤအံၤန့ၣ် ကဘၣ် control အီၤလီၤတံၢ်လီၤဆဲး, ပကဘၣ်မၤအီၤ, ပကဘၣ်ကျဲၤအီၤလီၤတံၢ်လီၤဆဲးန့ၣ် မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤလီၤ. ယဲၢ်ဘီတဘီန့ၣ်, ယဲၢ်ဘီတဘီအါန့ၣ် မ့ၢ်ဒၣ် reaction လီၤ. မ့ၢ်ဘၣ်တဲန့ၣ် တုံ့ပြန်ခြင်း ပေါ့နော်, reaction တဘျီဘျီလၢပထံၣ်ဘၣ်လၢ line ဖီခိၣ်န့ၣ် ပထံၣ်ဘၣ် ဒီးပှၤတနီၤနီၤတီၣ်ထီၣ်ဝဲ post တခါ, ဒီးဒ်သိး post န့ၣ် မ့ၢ်တၢ်သးအုး post ပေါ့နော်, ဒီးဒ်သိး ဝမ်းနည်းစရာ အကြောင်းအရာ အဝဲသ့ၣ်တီၣ်ထီၣ်ဝဲ, မ့ၢ်လၢတၢ်ဖီလာ်လၢ reaction တခါလၢဒ်သိးမ့ၢ်လဲၤမၤဟါဟါန့ၣ် မ့ၢ်လဲၤနံၤ မ့ၢ်လဲၤမၤအီၤ ဒ်သိး reaction လၢ လဲၤနံၤဘၣ်အီၤန့ၣ် ပှၤကတဲနၤ, ပှၤကမၤနၤ, ပှၤကတဲနၤ အါမးလီၤ. ခီဖျိလၢအဝဲသူၣ်အုးသးအုးအဆၢကတီၢ် အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် နလဲၤမၤတၢ်သးခု အပနီၣ်တခါန့ၣ် မ့ၢ်စ့ၢ်ကီး မ့ၢ်တၢ်ကီတၢ်ခဲ မ့ၢ်စ့ၢ်ကီး ကဟဲပာ်ဒိက့ၤနၤ, အခီပညီန့ၣ် ကဟဲပာ်ဒိက့ၤနၤ, အဃိဒီး တၢ်လၢ reaction န့ၣ် မ့ၢ်တၢ်ကါဒိၣ်ဝဲ, လၢပကဘၣ် တၢ်လၢပကဘၣ်မၤ တၢ်လၢပကဘၣ်မၤဆၢက့ၤ တၢ်လၢပကဘၣ် reaction အံၤန့ၣ် စ့ၢ်ကီးမ့ၢ်တၢ်ကါဒိၣ်. အဃိဒီးလံာ်ရိမ့ၤအဆၢဒိၣ် 12 အဆၢဖိ 15 န့ၣ်, ပှၤလၢအသးခုတဖၣ်န့ၣ် သးခုဃုာ်ဒီးအီၤတက့ၢ်. ပှၤလၢအဟီၣ်တဖၣ်န့ၣ် ဟီၣ်ဃုာ်ဒီးအီၤတက့ၢ်. ဒီးလၢပတၢ်အိၣ်မူ ဒီးပဝဲ ဒ်ပမ့ၢ်ကစၢ်ဖိလံၤပျဲၢ်ဘီၣ်သ့ၣ်တဖၣ်အသိးဒီး လၢပဝဲတဂၤဘၣ်တဂၤ ဒီးပတၢ်ဘၣ်ထွဲ ဒီးပမၤသကိးတၢ်သ့ၣ်တဖၣ်န့ၣ် ဒီးပကဘၣ်အိၣ်ဒီးတၢ်အဲၣ်လိာ်ကွံလိာ်သး အိၣ်ဒီးတၢ်နၢ်ပၢၢ်လိာ်သး လၢပတၢ်ပာ်ဖျါ ဒီးပတၢ်မၤဆၢက့ၤ reaction သ့ၣ်တဖၣ်အံၤန့ၣ်စ့ၢ်ကီး သုတကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်တဂ့ၤ. ဒီးတဘျီဘျီလၢပကဘၣ်ပၢၢ်က့ၤအီၤ လၢပတၢ်ပကဘၣ် control က့ၤ reaction သ့ၣ်တဖၣ် လၢပတၢ်မၤဆၢက့ၤတၢ်သ့ၣ်တဖၣ်အံၤန့ၣ် ပကဘၣ် control က့ၤဝဲဒၣ်န့ၣ်လီၤ. ဒီးဃုဖျၢၣ်တဖျၢၣ် အိၣ်တဖျၢၣ်န့ၣ် ဒီး overthinking, ဒီးအိၣ်တဖျၢၣ်န့ၣ် overthinking, ဒီးတၢ်ဆိကမိၣ်တလၢကွံာ် မ့ၢ်ဘၣ်တဲ လွန်ကဲတဲ့တွေးတောပူပန်ခြင်း, ပှၤတနီၤနီၤအိၣ်ဝဲဒၣ် မ့ၢ် ခဲမုၢ်ဆ့ၣ် ဒီးတၢ်ကမၤသးဒ်လဲၣ် ဒီးပတသ့ၣ်ညါဝဲဘၣ်. ဒီးအဝဲသ့ၣ်ဘၣ်ကိၢ်ဘၣ်ဂီၤဝဲဒိၣ်မးလီၤ. ဒီး overthinking လၢအဝဲသ့ၣ်လၢတၢ်လၢ အဝဲကဘၣ်လဲၤခီဖျိ တနီၤနီၤ ခဲမုၢ်ဆ့ၣ် တၢ်လဲၤတၢ်က့ၤအဂီၢ်ဒၣ်လဲာ်န့ၣ် ဒီးဆိကမိၣ်ဝဲ ဒီး မံဝဲတန့ၢ်, ဒ်န့ၣ်အသိး ဒီးလၢအဝဲသ့ၣ်တၢ်ဖံးတၢ်မၤလၢအဝဲသ့ၣ်ကဘၣ်လဲၤဒီးကဘၣ်မၤဝဲဒၣ်သ့ၣ်တဖၣ်အဂီၢ်, ဒီးမုၢ်မဆါတနံၤအံၤတၢ်မၤအသးသ့ၣ်တဖၣ်အဖီခိၣ်န့ၣ်, တနီၤနီၤဆိကမိၣ်ဝဲ overthinking, တၢ်ဆိကမိၣ်လၢတလၢကွံာ်, လွန်လွန်ကဲကဲ တွေးတောပူပန်ခြင်း, ဘၣ်ဒိက့ၤပှၤလီၤ. ဘၣ်ဒိက့ၤခီဖျိလၢပတၢ်ဆိကမိၣ်အါအဃိဒီး, ပမံတန့ၢ်ဘၣ်, ပအီၣ်စ့ၢ်ကီးတဘဲဝဲဘၣ်. ပဘၣ်မၤဒ်လဲၣ်ဒ်လဲၣ်, ဒ်န့ၣ်အသိး ပတၢ်မံသ့ၣ်တဖၣ်, ဘၣ်ဒိက့ၤလၢပတၢ်အိၣ်ဆူၣ်အိၣ်ချ့, ယံာ်ထီၣ်ယံာ်ထီၣ်ဖျီဘၣ်ဒိက့ၤ. အဃိဒီးလံာ်မးသဲ 6:34 န့ၣ် ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နါန့ၣ် အါလံလၢအဂီၢ်လံ. အဃိဒီးကဘၣ် control က့ၤ, မ့ၢ်ကွၢ်က့ၤလၢခံခါဆၢကတီၢ်တၢ်အိၣ်သးအံၤစ့ၢ်ကီး, တၢ် overthinking န့ၣ်အိၣ်ထီၣ်ဝဲဒၣ်, ခီဖျိလၢထံကီၢ်တၢ်အိၣ်သး, ခီဖျိလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိဒီး overthinking အိၣ်ထီၣ်ဝဲဒၣ်လၢပဝဲတဂၤဘၣ်တဂၤအပူၤလီၤ. ဘၣ်ဆၣ်က့ဒီး, ဒီးလၢတၢ်လၢ overthinking အံၤန့ၣ် ပကဘၣ် control က့ၤ, ပကဘၣ် control က့ၤလၢပတၢ်အိၣ်မူအိၣ်ဂဲၤ, ဒီးပကွၢ်က့ၤလၢထံကီၢ်တၢ်အိၣ်သး ဒီးလၢတၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဖီန့ၣ်, ဒီးတဘျီပဘၣ်ယိၣ်ဘၣ်ဘီတၢ်လၢ ပဖိပလံၤသ့ၣ်တဖၣ် ဒီးသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးမနၤခီ ထွံၣ်မ့ၢ်မီၤဒၣ်လဲာ်န့ၣ် ဒ်န့ၣ်တဘျီဘျီပဆိကမိၣ် တၢ်သ့ၣ်တဖၣ်အံၤန့ၣ် overthinking တၢ်သ့ၣ်တဖၣ်အံၤန့ၣ် ပကဘၣ် control က့ၤ ဒ်သိးဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ် ဒီးလၢပတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီး မ့ၢ်တၢ်ကဘၣ် control ဝဲဒၣ်လီၤ. ဒီးလံာ်ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7 န့ၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသူၣ်ကပၢၤသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသူၣ်ပၢၤသးလီၤ. အဃိဒီးလၢပမ့ၢ်တၢ်လၢပကဘၣ်ရ့ဒီးကစၢ်ယွၤ, ပကဘၣ်မၤထုကဖၣ်, ပကဘၣ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူ ဒီးကဘၣ် control က့ၤ overthinking သ့ၣ်တဖၣ်လၢတၢ် ခီဖျိလၢတၢ်ထုကဖၣ်, ခီဖျိလၢတၢ်ရ့ဒီးယွၤ, ခီဖျိလၢတၢ်စံးထီၣ်ပတြၢၤယွၤအဃိန့ၣ် စ့ၢ်ကီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤလီၤ. ဒီးအကတၢၢ်တဖျၢၣ် နွံဖျၢၣ်တဖျၢၣ်န့ၣ် L တဖျၢၣ်န့ၣ် မ့ၢ်ဒၣ် lifestyle လီၤ. ဒီးပ lifestyle စ့ၢ်ကီး ပကဘၣ် control က့ၤ နေထိုင်မှုပုံစံ ပတ်ဝန်းကျင်နဲ့ သင့်တင့်မျှတတဲ့ နေထိုင်မှုပုံစံ ဒ်သိးတၢ်ဘါယွၤကၠိ နေထိုင်တဲ့ပုံစံ ဒီးလၢတၢ်ဘါယွၤကၠိပူၤဒၣ်လဲာ်န့ၣ် ပကဘၣ်တၢ်လၢပကဘၣ်အိၣ်မူ ပတၢ်အိၣ်မူ ပုံစံ န့ၣ် ပကဘၣ်ပလီၢ်ကွံာ်ပသး ဒီးပကဘၣ် control က့ၤ ဒီးလၢကၠိ ဒီးလၢပှၤမၤလိတၢ်အဆၢကတီၢ်, ဒီးလၢအိၣ်လၢဟံၣ်လၢဃီအဆၢကတီၢ်, ဒီးပတၢ်အိၣ်မူလၢတၢ်ဖံးတၢ်မၤဆၢကတီၢ်, တဘျီဘျီလၢပကဘၣ် lifestyle သ့ၣ်တဖၣ်အံၤန့ၣ် ဒီးပှၤကွၢ်အီၤ ဒ်သိးပှၤလၢအကွၢ်အီၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကီတၢ်ခဲဘၣ်အီၤ, ခီဖျိလၢအဝဲအိၣ်ဝဲတသ့တဘၣ်အဃိမ့ၢ်ဂ့ၤ, ခီဖျိလၢအဝဲ lifestyle သ့ၣ်တဖၣ်အံၤန့ၣ် အိၣ်ဝဲဒ်အံၤဒ်အံၤဘၣ်ဆၣ်က့ဒီး ဒီးကဲထီၣ်က့ၤတၢ်ကီတၢ်ခဲလၢပှၤဂၤသ့ၣ်တဖၣ်အဂီၢ်သ့, ဒီးပယီၤအတၢ်ကတိၤအိၣ်ဝဲ နေချင်သလိုဖြစ်တဲ့ဘဝမှာ ဘယ်တော့မှဖြစ်သလိုမနေနဲ့ နေချင်သလိုဖြစ်တဲ့ဘဝမှာ ဘယ်တော့မှဖြစ်သလိုမနေနဲ့ နေချင်သလိုနေလို့ရတယ် လောကကြီး ဘၣ်ဆၣ်နာ်က့ဒီး ဘယ်တော့မှဖြစ်သလိုမနေနဲ့ ပကဘၣ်ဆိကမိၣ်က့ၤတၢ်တိၤတဖျၢၣ် နေထိုင်မှုပုံစံ ပတၢ်အိၣ်မူ lifestyle အံၤန့ၣ် ပကဘၣ် control က့ၤ, ဒီးမ့ၢ်ကွၢ်က့ၤလၢစီၤယိၤသးအတၢ်အိၣ်မူ ဒီးအဝဲဖဲတၢ်အိၣ်မူ အဝဲ control လီၤ. ခီဖျိလၢအဝဲခီဖျိကစၢ်ယွၤဂံၢ်ဘါအဃိဒီး အဝဲ control ဝဲဒၣ်အတၢ်အိၣ်မူ, ဒီးအဝဲတၢ်အိၣ်မူ တၢ်လၢအဝဲကဘၣ်တဲ, တၢ်လၢအဝဲသ့ၣ်ညါဝဲဒၣ်သ့ၣ်တဖၣ်အဖီခိၣ်န့ၣ် အဝဲမၤဝဲတဲဝဲ, ဒီးတၢ်လၢအဝဲတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အပူၤဒၣ်လဲာ်န့ၣ် အဝဲအိၣ်ဝဲ သ့အိၣ်ဝဲန့ၣ်, ဒီးလၢ lifestyle တခါအံၤန့ၣ် မ့ၢ်စ့ၢ်ကီး မ့ၢ်တၢ်ပဘၣ်ကွၢ်လိအီၤ, ဒီးဒ်န့ၣ်အသိး ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢအဝဲအတၢ်အိၣ်မူ, ခီဖျိလၢအတၢ်အိၣ်မူ ဒီးအိၣ်ဂဲၤလၢတၢ်လဲၤခီဖျိ တၢ်အိၣ်ဝဲ တၢ်အိၣ်သးအိၣ်ဝဲဒ်လဲၣ်ဒ်လဲၣ်န့ၣ် အဝဲအိၣ်မူလဲၤခီဖျိဘၣ်, ဒီးလၢအဝဲ lifestyle အံၤ မ့ၢ်စ့ၢ်ကီး တၢ်မၤလိဒီးတၢ်ဂံၢ်တၢ်ဘါလၢပှၤကိးဒံးနီၢ်ဒဲးအဂီၢ်လီၤ. အဃိဒီးလၢပတၢ်အိၣ်မူ မ့ၢ်ကတၢ်ကတိၤဝဲဒၣ် နေချင်သလိုဖြစ်တဲ့ဘဝ ဖြစ်သလိုမနေနဲ့, ဘယ်တော့မှ ဖြစ်သလိုမနေနဲ့, ပကဘၣ်အိၣ်မူလဲၤတၢ်ဒီးကစၢ်ယွၤ, ပတၢ်အိၣ်မူ ပတၢ်ဆၢထၢၣ်ဆ့ၣ်နီၤ ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်အိၣ်မူ lifestyle အံၤန့ၣ် ဒ်သိးကပှၤအါဂၤကဒိးန့ၢ်တၢ်ဂံၢ်တၢ်ဘါ ပှၤအါ ဒ်သိးကကဲထီၣ်က့ၤ တၢ်ဘျုးတၢ်ဆိၣ်ဂ့ၤ တၢ်ခူလၢပှၤအါဂၤအဂီၢ်န့ၣ်စ့ၢ်ကီး မ့ၢ်တၢ် ပကဘၣ် control က့ၤဝဲဒၣ်န့ၣ်လီၤ. အဃိဒီး လၢတဂီၤညါအံၤန့ၣ် မ့ၢ်တၢ် control က့ၤပတၢ်အိၣ်မူ, ဒီးပှၤလၢအတပၢဘၣ်အသးဒၣ်ဝဲန့ၣ် မၤသးဒ်ဝ့ၢ်လၢအလီၤပှီၢ်ဝဲ, ဒီးအခိၣ်ဒုတအိၣ်ဘၣ်အသိးန့ၣ်လီၤ. ဒီးမ့ၢ်တၢ်ဘံၣ်တၢ်ဘၢတအိၣ်ဘၣ်. ဒီးပှၤလၢတပၢဘၣ်အသးဒၣ်ဝဲန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. အဃိဒီးလၢပှၤကိးဒံးနီၢ် တၢ်လၢ control မ့ၢ်တအိၣ်ဘၣ်ဒီးလၢပတၢ်အိၣ်မူစ့ၢ်ကီး မ့ၢ်တၢ်ဘံၣ်တၢ်ဘၢတအိၣ်ဘၣ်, မ့ၢ်တၢ်ဘၣ်ယိၣ်ဘၣ်ဘီစ့ၢ်ကီး မ့ၢ်တၢ်ကီတၢ်ခဲလၢပဝဲအဂီၢ်လီၤ. အဃိဒီးလၢကိးနံၤဒဲးပတၢ်အိၣ်မူ ပတၢ်လဲၤ ပတၢ်အိၣ်မူ ပတၢ်ဖံးတၢ်မၤ ဒီးပတၢ်လဲၤခီဖျိပူၤန့ၣ် ပကဘၣ်လဲၤတၢ်ဒီးကစၢ်ယွၤ, ဒီးပကဘၣ် control က့ၤလၢ ဒီးခီဖျိကစၢ်ထူကလုၢ်ယွၤကထါ ခီဖျိလၢကစၢ်အတၢ်နဲၣ်ပှၤသိၣ်လိပှၤသ့ၣ်တဖၣ်လၢပတၢ်အိၣ်မူ, ဒီးအဃိဒီးလၢပတၢ်ဆၢထၢၣ်ဆ့ၣ်နီၤ ပတၢ်စံးတၢ်ကတိၤ, ဒီးပတၢ်ပာ်သူၣ်ပာ်သး, ဒီးပသးတၢ်ဆိကမိၣ်သ့ၣ်တဖၣ်ခဲလၢာ်န့ၣ် ဒီးပက control အီၤလၢခီဖျိလၢကစၢ်ယွၤဂံၢ်ဘါအဃိဒီး ကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢပှၤအါဂၤအဂီၢ်, ဒီးမ့ၢ်တၢ်ဟ့ၣ်ဂံၢ်ဘါ ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤတၢ်တစဲး, ဒီးမ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံးနီၢ်န့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မး ပစံးဘျုးဘၣ်က့ၤ ပပၢ်သရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤ မ့ၢ်ပတၢ်ဆၢဂ့ၤဆၢဝါ ခဲပကနၢ်ဟူဘၣ်တၢ်သးဝံၣ် လၢပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်လၢအိၣ်လၢကၠိကရၢသ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဒီးကစၢ်ယွၤကဆိၣ်ဂ့ၤဆိၣ်ဝါ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢတၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢကစၢ်ဘျုးဖးတၢ်ဆိၣ်ဂ့ၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စးထီၣ်လၢခီၣ်ထံးအခၢၣ်သးတုၤကတၢၢ်ဒၣ်လဲာ်န့ၣ် ပစံးသ့ဝဲဒၣ်လၢသးအဂ့ၢ်အဂီၢ်ဘၣ်ဘျီးဘၣ်ဒါ အဃိဒီးပစံးဘျုးက့ၤ ကစၢ်ယွၤအဘျုးဖးဒိၣ်မး ဒ်န့ၣ်အသိး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပှၤလၢမၤသကိးတၢ်လၢလီၢ်ကျဲသနၢၣ်ဒၣ်ဝဲကိးဂၤဒဲး လီၤဆီဒၣ်တၢ် ပပၢ်သရၣ်ဒိၣ်လၢတၢ်အံးခီအံးနီၤပှၤ လၢမုၢ်ဂီၤတဆၢကတီၢ်နၣ်ရံၣ်အံၤမ့ၢ်ဂ့ၤ, ပပုၢ်ဒ့မုၣ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤမူ, ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢအဖီၣ်န့ၢ်ပှၤစဲးဘီကၤ, ဒီးရၤလီၤ ကစၢ်ကလုၢ်ကထါတၢ်မ့ၢ်တၢ်တီလၢဆဲးကျိးန့ၢ်ဒီး ဖီခိၣ်စ့ၢ်ကီးနာ်က့န့ၣ် ပစံးဘျုးဆၢဂ့ၤဆၢဝါ လၢကစၢ်ယွၤကဆိၣ်ဂ့ၤဆိၣ်ဝါ ဒီးမိၢ်ပၢ်ခိၣ်နၢ်လၢယွၤတၢ်လုၢ်ကဒုဖီလာ်အံၤမ့ၢ်ဂ့ၤ လၢဆဲးကျိးန့ၢ်ဒီးသ့ၣ်တဖၣ်မ့ၢ်ခဲလၢာ် ကစၢ်ယွၤကဆိၣ်ဂ့ၤဆိၣ်ဝါထူထူတီတီ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ပှၤလၢကဘါထုကဖၣ်န့ၢ်တၢ် ပစံးဘျုးဆိပာ်စ့ၢ်ကီး ပဝဲသရၣ်စၣ်စံစ့ၢ်ကီးန့ၣ်လီၤ. ဒီးဒ်မုၢ်တဂီၤပှၤလၢအချုးန့ၢ်ဝဲဒၣ်နံၣ်အိၣ်ပျဲၢ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်ထီၣ်ဘါထုကဖၣ်ဆၢဂ့ၤဆၢဝါ ဒီးပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါမၤတံာ်တာ်သ့ၣ်တဖၣ်အဖီခိၣ်ဒၣ်လဲာ်န့ၣ် ပကသ့ၣ်နီၣ်ထီၣ်ဘါထုကဖၣ် ဒီးပှၤလၢအိၣ်ဒီးတၢ်လဲၤတၢ်က့ၤလၢတနံၤအံၤအတီၢ်ပူၤမ့ၢ်ဂ့ၤ, ဒီးလၢဟးဆၢကတီၢ်လၢမိၢ်ခရံာ်တၢ်အိၣ်ဖှိၣ်ဒီးတၢ်မၤလိ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ဖီခိၣ်စ့ၢ်ကီးနာ်က့န့ၣ်န့ၣ် ပကဘါထုကဖၣ်ဒိးအလီၢ်ဆိတၢ်ရဲၣ်တၢ်ကျဲၤခဲလၢာ်ဃုာ်ဒီး တၢ်ထုကဖၣ်အဂုၤအဂၤဒ်ပဝဲၢ်ခွါဘါထုကဖၣ်တ့ၢ်လံ သ့ၣ်ညါညီနုၢ်တ့ၢ်လံအသိးန့ၣ်ဒီး ကဘါထုကဖၣ်ဆၢဂ့ၤဆၢဝါ မ့ၢ်ပတၢ်ပာ်ဖျါတၢ်ထုကဖၣ်အဂ့ၢ်တဆံးတက့ၢ်စ့ၢ်ကီးန့ၣ်လီၤ. ဆိကတၢၢ်န့ၣ် ပတချုးလဲၤလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိးပမီထိၣ် လံာ်စီဆှံ ဒီးပကသးဝံၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် ထဲတဆၢ မ့ၢ်ဝံၤန့ၣ်ဒီးပဝဲၢ်ခွါ ကဘါထုကဖၣ်ဒီး ပကဆီၣ်ထွဲက့ၤလၢ ကစၢ်ခရံာ်သိၣ်လိပှၤတၢ်ထုကဖၣ် ဒီးသးဝံၣ်ပျၢ်က့ၤလၢဆူနၢ်ပသးခုချ့ထီၣ်မဲာ် မ့ၢ်ဝံၤန့ၣ်ဒီးပစံးဘျုးဆိပာ်စ့ၢ်ကီး ပပၢ်သရၣ်ဒိၣ် လၢဆီၣ်တံၢ်သီစ့ၢ်ကီးနာ်က့န့ၣ်န့ၣ် ကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီ ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. ပသးသမူ, ပမုၢ်နံၤမုၢ်သီ, ပဆၢကတီၢ်လၢပလဲၤခီဖျိအီၤသ့ၣ်တဖၣ်, မ့တမ့ၢ်ဘၣ်လၢနဟ့ၣ်ပှၤ နတၢ်သးအိၣ်ပှၤ, ကဟုကယာ်ပှၤ, တၢ်သူၣ်ကညီၤသးကညီၤအဃိန့ၣ်ဒီး, လၢပဂံၢ်ပဘါပတၢ်သ့ၣ်ညါပတၢ်ဆိကမိၣ်, ပလဲၤခီဖျိတန့ၢ်တသ့ဘၣ်န့ၣ်ဒီး ပအၢၣ်လီၤလၢနခီၣ်ထံးမဲာ်ညါလီၤ. အဃိဒီးပစံးဘျုးက့ၤပၢ်ယွၤဒိၣ်မး, လၢသးသမူအတၢ်လဲၤသ့ၣ်တဖၣ်အပူၤ အိၣ်ပှဲၤဒီးယွၤအတၢ်ဆိၣ်ဂ့ၤ, ပလဲၤခီဖျိဘၣ် မုၢ်နံၤမုၢ်သီသ့ၣ်တဖၣ်, တနံၤဘၣ်တနံၤ တသီဘၣ်တသီ ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဘူးကတၢၢ်လီၤ. မုၢ်တနၤအံၤအတၢ်မံ, ပၢ်ဧၢ, နတဒုးမံဒံးပှၤလၢတၢ်မံလီၤထူလီၤယိာ်ဘၣ်. နဒုးဖုးသ့နီၣ်ထီၣ်ကဒါက့ၤဒံးပှၤအိၣ်ပှဲၤဒီးနဘျုးအသီ ဒိးန့ၢ်ကဒီးနတၢ်ဆိၣ်ဂ့ၤအသီ, မုၢ်နံၤအသီကဒီးတနံၤ အိၣ်ပှဲၤဒီးနဘျုးအသီ, အိၣ်စ့ၢ်ကီးဒီးနကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤသိၣ်လိပှၤ ဘၣ်ဃးဒီးပဘၣ်မ့ၢ်ပှၤသ့ၣ်တဖၣ်လၢသုးကျဲၤပတၢ်အိၣ်မူ, ပသုတအိၣ်မူ မၤလၢာ်ဂီၤတၢ်ဆၢကတီၢ်သ့ၣ်တဖၣ်တဂ့ၤအဂီၢ်အဃိဒီး, ပစံးဘျုးက့ၤယွၤဒိၣ်မးလၢမုၢ်တဂီၤအံၤယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ပစံးဘျုးဘၣ်ပၢ်ယွၤအဘျုးဖးဒိၣ်မးလၢပၢ်ယွၤဟ့ၣ်ကဒီးပှၤမုၢ်တနံၤအံၤအဃိလီၤ. တနံၤအံၤတၢ်အိၣ်မူ, ပၢ်ဧၢ, တၢ်ကမၤအသးဒီးပှၤဒ်ဒီး ပတသ့ၣ်ညါဘၣ်. ဘၣ်ဆၣ် ပစံးဘျုးပၢ်ယွၤလၢပဒိးန့ၢ်တၢ်အခွဲး လၢပကအးလီၤဘၣ်ပသးလၢပၢ်ယွၤအစုပူၤ, ဒီးပနာ်စ့ၢ်ကီးလၢပၢ်ယွၤကဆှၢစ့ၢ်ကီးပှၤန့ၣ်လီၤ. မ်န့ၣ်ဒီးယွၤပကစၢ်ဧၢ, နမံၤကဘၣ်တၢ်စံးထီၣ်ပတြၢၤ ဒီးတၢ်ပာ်လၤပာ်ကပီၤအီၤအစိၤစိၤအဃၣ်တက့ၢ်. ဆိပျၢ်ပှၤလၢကဲပတၢ်ဂံၢ်စၢ်ဘါစၢ်တၢ်ဒဲးဒိၣ်တၢ်ဒဲးဘးသ့ၣ်တဖၣ်, တူၢ်လိာ်ပတၢ်စံးဘျုးဒိကနၣ်ဘၣ်ပတၢ်ထုကဖၣ်အသိးတက့ၢ်. ပဘါထုကဖၣ်ဆၢဂ့ၤဆၢဝါက့ၤမုၢ်တဂီၤအံၤလီၤ. ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပပုၢ်သရၣ်ကျိာ်လၢတၢ်ပၢလီၢ်ဆ့ၣ်နီၤ ဟ့ၣ်ဆၢကတီၢ်လၢယွၤအသိးယွၤကဟ့ၣ်ဆၢကတီၢ်, ဃုာ်ဒီးအတၢ်မၤလိမၤဒိး လံာ်လဲၢ်လၢဘၣ်ကွဲးတီၤထီၣ်ဝဲ, ဃုာ်ဒီးတၢ်ဖံးတၢ်မၤကူၣ်ကျဲဒ်မ့ၢ်ပၢ်တဂၤ ဟံၣ်ခိၣ်တဂၤအသိးယွၤကအိၣ်ဒီးအီၤ, ဒိၣ်န့ၢ်အါန့ၢ် ဟံၣ်ဖိဃီဖိလၢဘၣ်ထွဲဒီးအီၤ, ဖိဒိၣ်စၢ်လံၤသ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါမ့ၢ်ဂ့ၤ, အဟံၣ်ခိၣ်မုၣ်မ့ၢ်ဂ့ၤ, ယွၤကဆိၣ်ဂ့ၤအီၤကိးဂၤဒဲး ဘၣ်ဘျုးလၢယွၤအိၣ်ဆူၣ်အိၣ်ချ့, ဒ်န့ၣ်အသိးပအိၣ်စ့ၢ်ကီးဒီးပပၢ်သရၣ်ဒိၣ်လၢမုၢ်တဂီၤအံၤ ဟ့ၣ်အဆၢကတီၢ်, ဒီးဟဲဒီးဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါ, ယွၤကဆိၣ်ဂ့ၤအီၤလၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤ, ဃုာ်ဒီးခရံာ်ဖိလံာ်ပျဲၢ်ဘီၣ်, တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်လၢဘၣ်အိၣ်လီၤပြံလီၤပြါလၢတၢ်ဒုးတၢ်ယၤအဃိ, ယွၤကတဲာ်ကတီၤတၢ်ဆိၣ်ဂ့ၤ, ဃုာ်ဒီးဖိမုၣ်ဖိခွါသ့ၣ်တဖၣ် လၢတၢ်ဖံးတၢ်မၤတၢ်မၤလိမၤဒိး, ဃုာ်ဒီးပသရၣ်မုၣ်လၢလဲၤသကိးတၢ်ဒီးအီၤ ယွၤကဆိၣ်ဂ့ၤကယဲၢ်ကိးထီၣ်ဖးလီၤတမံၤဘၣ်တမံၤ, ကဲထီၣ်လိၣ်ထီၣ်ဘၣ်ဘျုးဘၣ်ဖှိၣ်လၢယွၤ, ဒ်ဟ့ၣ်ဆၢကတီၢ်လၢယွၤအသိး ယွၤကဟ့ၣ်ဆၢကတီၢ်လၢအဝဲသ့ၣ်တဖၣ် တၢ်လၢအလိၣ်ဒီးယွၤကမၤပှဲၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပဒုးမုၢ်ဆၢကတီၢ်လၢဆှၢပှၤလၢတၢ်ဒ့ ကစၢ်ဆှၢမ့ၢ်ပှၤသးစၢ်လီၤ. ကိးနွံဒဲးလၢမုၢ်လွံၢ်နံၤဂီၤခီဒ်သိးအံၤ မၤပှဲၤမူဒါမၤဝဲအဂ့ၤကတၢၢ် ဟ့ၣ်ဆၢကတီၢ်လၢယွၤအဂ့ၤကတၢၢ်အသိး ယွၤကဟ့ၣ်ဆၢကတီၢ်လၢအီၤ, ဃုာ်ဒီးပှၤလၢဘၣ်ထွဲဒီးအီၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် တၢ်တိာ်မုၢ်လၢ်ပညိၣ်ကွၢ်စိကစၢ်ကမၤလၢမၤပှဲၤန့ၢ်ဘၣ်အီၤ, ဒ်န့ၣ်အသိးပအိၣ်စ့ၢ်ကီးဒီး ပဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ ယွၤကဆိၣ်ဂ့ၤအီၤ တၢ်ဆၢကတီၢ် ကိးဂီၤဒဲးအဝဲသ့ၣ်တဖၣ်ဘၣ်ဟ့ၣ်ဆၢကတီၢ် ပၢ်ဧၢ လီၤဘှံးလီၤတီၤလီၤ. ပှၤဒ်သိးအံၤအဆၢကတီၢ် ပဒိသူၣ်ဒိသးသ့လီၤ ဘၣ်ဖဲနမံမုာ်အဆၢကတီၢ်လီၤ. သနာ်က့ အဝဲသ့ၣ်တဖၣ်ပာ်တ့ၢ်တၢ်မံတၢ်ဂဲၤ ဟ့ၣ်ဆၢကတီၢ်လၢယွၤအသိး ယွၤကဟ့ၣ်ဆၢကတီၢ်လၢအဝဲသ့ၣ်တဖၣ်, ဃုာ်ဒီးပှၤလၢဘၣ်ထွဲဒီးအီၤတံၤသကိးကိးဂၤဒဲး လၢအိၣ်သကိးလၢတၢ်ကဟုကယာ်, ဃုာ်ဒီးသရၣ်မုၣ်လၢတီခိၣ်ရိၣ်မဲအီၤကိးဂၤဒဲး ယွၤကဆိၣ်ဂ့ၤစ့ၢ်ကီးတက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပသရၣ်မုၣ်လၢကိးဂီၤဒဲး ဟ့ၣ်အဆၢကတီၢ်လၢယွၤ, ဒီးရၤလီၤကစၢ်အကလုၢ်ကထါလၢဟီၣ်ခိၣ်ဒီတဖျၢၣ်ညါလၢကလံၤကျါအဃိဒီး ယွၤကဆိၣ်ဂ့ၤအီၤ, တၢ်ကူၣ်သ့လၢကစၢ်ယွၤဟ့ၣ်အီၤ ဒိးသူဝဲလၢကစၢ်အဂီၢ်အသိး ကစၢ်ကဟ့ၣ်အါထီၣ်အီၤ, ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, မုၢ်နံၤမုၢ်သီခါဆူညါတၢ်လၢအတိာ်ပာ်မုၢ်လၢ်ကွၢ်စိတၢ်လၢအလိၣ်အကြၢးဒီးအီၤ ယွၤကမၤလၢမၤပှဲၤန့ၢ်ဘၣ် ဘါထုကဖၣ် ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်လီၤဆီဘၣ် ပှၤလၢအချုးန့ၢ်အနံၤအိၣ်ဖျဲၣ်ဆၢက့ၤလၢတနံၤအံၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤပှၤလၢအချုးန့ၢ် နံၤအိၣ်ဖျဲၣ်ဆၢက့ၤ, တဂီၤညါအံၤန့ၣ်ဒီး ပအိၣ်စ့ၢ်ကီးဒီး ပမၤမုၢ်လၢ်ပှဲၤ အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ကစၢ်ကတဲာ်ကတီၤတၢ်ဆိၣ်ဂ့ၤ ကချုးန့ၢ်ဘၣ်ဒံးဝဲအဂီၢ်တဖၣ်အဂီၢ် ဃုာ်ဒီးအဟံၣ်ဖိဃီဖိ, ပသ့ၣ်ညါအဝဲသ့ၣ်တဖၣ် တဘျီဘၣ်တဘျီဖဲဟဲက့ၤတုၤအိၣ်ပှၤစ့ၢ်ကီး, မ့ၢ်ပှၤသ့ၣ်တဖၣ်လၢအဲၣ်ယွၤတၢ်သးခုကစီၣ်တၢ်ဖံးတၢ်မၤ ယွၤကဆိၣ်ဂ့ၤအီၤတက့ၢ်. ဃုာ်ဒီးပှၤလၢဘၣ်ထွဲဒီးအီၤ တၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤကဘၣ်ဘျုးလၢယွၤ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီး ပစ့ၢ်ကီးလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ကစၢ်ကမၤပှဲၤတၢ်လၢအလိၣ်ဒီးအီၤသ့ၣ်တဖၣ်, တနံၤအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤဒ်ကအိၣ်ဝဲတဘျုးဂၤလီၤ. ပၢ်ဧၢ, ဒ်အဝဲသ့ၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှဲၤဒီးယွၤအဘျုး, ဒီးပှဲၤဒီးယွၤအတၢ်ဆိၣ်ဂ့ၤ, ပှဲၤဒီးတၢ်အိၣ်ဆူၣ်အိၣ်ချ့အသိး, တၢ်အိၣ်မူခါဆူညါ ယွၤကမၤပှဲၤဒီးယွၤအဘျုးအဖှိၣ်, ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ အတၢ်တိာ်မုၢ်လၢ်ပညိၣ်ကွၢ်စိသ့ၣ်တဖၣ်, ကစၢ်ကမၤလၢမၤပှဲၤ ဃုာ်ဒီးအတၢ်အိၣ်ဆူၣ်အိၣ်ချ့, ဃုာ်ဒီးအတၢ်ကူၣ်ထီၣ်ဖးလီၤ, ယွၤကမၤပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဘါထုကဖၣ်ဆၢဆိဝဲက့ၤ, ဃုာ်ဒီးပှၤလၢချုးန့ၢ်တၢ်တ့တၢ်ဖျီ နံၣ်သးခု, နံၣ်တၢ်စံးဘျုး, ဒီးတနံၤပှၤလၢကအိၣ်ဒီးတၢ်စံးဘျုးစံးဖှိၣ်ကိးဂၤဒဲးစ့ၢ်ကီး ဘါထုကဖၣ်ဆၢဆိဝဲက့ၤအဝဲသ့ၣ်တဖၣ် ကသးခုဘၣ်လၢယွၤအတၢ်ဆိၣ်ဂ့ၤအပူၤ, ကသးခုဘၣ်လၢမၤလၤကပီၤဘၣ်ယွၤ, ကသးခုဘၣ်လၢအိၣ်ဒီးတၢ်စံးဘျုးက့ၤယွၤ, ဘါထုကဖၣ်ဆၢဆိဝဲက့ၤတၢ်လၢအလိၣ်အကြၢးဒီးအဝဲသ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤ, အဒိၣ်ကတၢၢ် အဝဲသ့ၣ်ဟံၣ်ကမ့ၢ်ဟံၣ်လၢအဘၣ်ဆိၣ်ဂ့ၤလၢယွၤ, ကမ့ၢ်ဟံၣ်လၢယွၤပၢအီၤ, ဘါထုကဖၣ်ဆၢဆိဝဲက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဒီးဆၢဆိဝဲက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပသ့ၣ်နီၣ်ဘၣ်ပတံၤအ့စတၢၤစ့ပၢ်လီၤ. ပၢ်ယွၤဧၢ, လၢနီၢ်ခိတၢ်ဂံၢ်စၢ်ဘါစၢ်ယံာ်တ့ၢ်လံ, ဘၣ်အိၣ်လၢလီၢ်မံခိၣ်, တၢ်ကီတၢ်ခဲဒိၣ်မးလီၤ. တနံၣ်တလါအံၤဒုဒီး မၤအသးဃံးထီၣ်ဖးဒိၣ်လၢအဂီၢ်လီၤ. ပၢ်ဧၢ, ပမၤစၢၤအီၤတသ့ဘၣ်. ပှၤလၢကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်သ့မ့ၢ်ထဲနၤတဂၤလီၤ. ဟံၣ်ဖိဃီဖိသ့ၣ်တဖၣ် အံးထွဲကွၢ်ထွဲအီၤလီၤဘှံးလီၤတီၤဒိၣ်မးလီၤ. ပမိၢ်ယံသရၣ်မုၣ် လၢနီၢ်ခိတၢ်ဂံၢ်စၢ်ဘါစၢ်လၢခီၣ်ဒ့တကပၤ ဘၣ်အံးထွဲကွၢ်ထွဲပၢ်ကံတကပၤ ယွၤကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါသ့ၣ်တဖၣ်, ကစၢ်ဆိၣ်ဂ့ၤအီၤ, ကစၢ်ကမၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်အံးထွဲကွၢ်ထွဲပၢ်အပူၤ, မ့ၢ်လီၤဘှံးလီၤတီၤဘၣ်ဆၣ် ယွၤအတၢ်ဆိၣ်ဂ့ၤထူးတီၤကဘၣ်လၢအဝဲသ့ၣ်တဖၣ် ဘါထုကဖၣ်ဆၢဆိဝဲက့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ဘၣ်ပပုၢ်သရၣ်ဖိနိ, အဖိခွါဖိလီၤ ခမံစ့ၣ်, အဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤလီၤဆူဝ့ၢ်တကူၣ်ဒီးဒိးပၠးဖိခွါဖိအံၤ, ဘၣ်ထွဲဒီးသးဖျၢၣ် တၢ်ဆူးတၢ်ဆါတဆံးက့ၤလီၤ. ယွၤကအိၣ်ဃိဒီးတၢ်ဆိၣ်ဂ့ၤအကျဲ, ဒီးဖိခွါဖိတဂၤအံၤ ကဒိးန့ၢ်ဘၣ်စ့ၢ်ကီးကသံၣ်ကသီဘၣ်လီၢ်ဘၣ်စးဒီးအဝဲဒၣ်အဂီၢ်, ဒီးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်မၤဘူၣ်မၤဘျါက့ၤ လၢကစၢ်အပူၤအဂီၢ် ဘါထုကဖၣ် အးလီၤစ့ၢ်ကီးဖိခွါဖိအံၤလၢယွၤအစုပူၤလီၤ. ဒ်န့ၣ်အသိးလီၤ. ပၢ်ဧၢ, ပှၤဘၣ်ဆူးဘၣ်ဆါအဂုၤအဂၤအိၣ်ဝဲအါမးလီၤ. သ့ၣ်နီၣ်ဘၣ်စ့ၢ်ကီး မၤမံၤအ့ဖြ့ၣ်လီၤ. အဝဲဘၣ်လဲၤခီဖျိဒီးအယံာ်ဘျါထူၣ်လ့ဘဲနၤအံၤ အိၣ်တဘျုးနံၣ်လံ. မုာ်အခါမုာ်လီၤ, ကီအခါဒီးကီလီၤ. ဘၣ်ဆၣ် မ့ၢ်ပှၤသံကစဲးလၢယွၤအတၢ်မၤအပူၤအသိး, ယွၤကဆိၣ်ဂ့ၤကတဲာ်ကတီၤမၤဘျါက့ၤအီၤဒုးအိၣ်ဆူၣ်အိၣ်ချ့ထီၣ်က့ၤအီၤစ့ၢ်ကီးတက့ၢ်. ဒ်န့ၣ်အသိး ပသ့ၣ်နီၣ်ဘၣ်စ့ၢ်ကီး ပၢ်သရၣ်ဒိၣ်စိ အမၤသးဘိ ပမိၢ်သရၣ်မုၣ်စ့ၢ်ကီး ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢအဝဲဒၣ်အဂီၢ်, ကသံၣ်ကသီလၢဘၣ်တၢ်စူးကါလၢအဂီၢ်, ဒီးတၢ်အီၣ်တၢ်အီလၢအအီၣ်အီဝဲ ကကဲထီၣ်တၢ်ဂံၢ်တၢ်ဘါ တိဖျိမၤနၢၤကွံာ်တၢ်ဆူးတၢ်ဆါအဃိဃာ်လၢအမၤတံာ်တာ်အီၤသ့ၣ်တဖၣ်, ဒီးအဝဲဒၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါထီၣ်က့ၤလၢယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါဘါထုကဖၣ် ဆၢဂ့ၤဆၢဝါက့ၤပမိၢ်သရၣ်မုၣ်အံၤလီၤ. တၢ်ကူစါယါဘျါတဘျီဘၣ်တဘျီ ယွၤကအိၣ်ဃိဒီးတၢ်ဆိၣ်ဂ့ၤအကျဲ ထုကဖၣ်ဆၢဂ့ၤဆၢဝါက့ၤ ပၢ်သရၣ်ဒိၣ်စ့ၢ်ကီး အိၣ်စ့ၢ်ကီးဒီးကလံၤတၢ်ဂံၢ်စၢ်ဘါစၢ်လီၤ. ကစၢ်ကတဲာ်ကတီၤဒီးမၤဘျါက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီး ပၢ်သရၣ်ဒိၣ်ဒံကစၢ်အီၤလီၤ. ကစၢ်ဧၢ, အဝဲဒၣ်ဒုးဘၣ်လဲၤခီဖျိစ့ၢ်ကီးဒီး ကလံၤတၢ်ဆါဒီးတကးဘၣ်ပိာ်ထွဲထီၣ်အခံလၢ CJ အတၢ်ဆူးတၢ်ဆါသ့ၣ်တဖၣ် တူၢ်ဘၣ်ဝဲကီခဲဒိၣ်မးလီၤ. ယွၤကတဲာ်ကတီၤတၢ်ဆိၣ်ဂ့ၤထိးအီၤ မၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ဒံးအီၤ, ဒ်မ့ၢ်ပှၤအဲၣ်ကစၢ်တၢ်သးခုကစီၣ်အတၢ်ဖံးတၢ်မၤ လဲၤက့ၤ ဖံးမၤ ဟ့ၣ်ခီဟ့ၣ်နီၤ မ့ၢ်တကဲလၢၤဘၣ်ဆၣ်လၢတၢ်ကွဲးလံာ်ကွဲးလဲၢ် ပဖးဘၣ်ဒံးအီၤ ပသးခု လၢပအိၣ်ဒီးပခိၣ်ပနၢ်ဒ်သိးယွၤဧၢ, လီၣ်ဖျါထီၣ်ဘၣ်နလၤနကပီၤ လၢပပၢ်သရၣ်ဒိၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒ် ပပၢ်သးဒ်ဒီးဟံၣ်ဖိဃီဖိလီၤ. အဝဲသ့ၣ်တဖၣ် ပသ့ၣ်ညါမ့ၢ်ပှၤအဲၣ်တၢ်သးခုကစီၣ်, ဒီးပသ့ၣ်ညါလၢဟံၣ်န့ၣ်ဒီးအိၣ်ဒီးဖံသူမဲလီၤ. အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ်ဖးဃံးလီၤ. ဒီးဒ်န့ၣ်အသိးအိၣ်စ့ၢ်ကီးဒီးဖံစူးလၢသးအနံၣ်အလါတဘျီတခီၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ဒ်န့ၣ်အသိးပှၤလၢဟဲဒိးကူစါယါဘျါအသးသ့ၣ်တဖၣ်စ့ၢ်ကီးအိၣ်ဝဲ, ပၢ်ဧၢ, ကတဲာ်ကတီၤတၢ်ဆိၣ်ဂ့ၤဒီးမၤဘျါက့ၤ ပှၤလၢဟဲလၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်န့ၣ်အသိးပပၢ်သရၣ်စ့ၢ်ကီး ပသ့ၣ်ညါလၢအိၣ်ဒီး CJ တၢ်ဆူးတၢ်ဆါလီၤ. ယွၤကတဲာ်ကတီၤတၢ်ဆိၣ်ဂ့ၤမၤဘျါက့ၤအီၤ, ဒ်န့ၣ်အသိးပဒီပုၢ်ဝဲၢ်မၤလါစ့ၢ်ကီးအိၣ်စ့ၢ်ကီးဒီး လ့ဘဲနၤတၢ်ဆူးတၢ်ဆါလၢ ဘၣ်လဲၤခီဖျိလီၤ. ကစၢ်ကတဲာ်ကတီၤတၢ်ဆိၣ်ဂ့ၤဒီးမၤဘျါက့ၤအီၤ, ဒ်န့ၣ်အသိးဘါထုကဖၣ်စ့ၢ်ကီးလၢပဖိမုၣ်ကလုၢ်မုာ်လီၤ. အဝဲဒၣ်ဘၣ်လဲၤခီဖျိဒီး လ့ဘဲနၤအမျိုးမျိုးလီၤ. ဒီးပကွၢ်အီၤဒုဒီးဃဲၤလီၤဃဲၤလီၤ. ယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤ လၢနဖိမုၣ်တဂၤအံၤ ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အလၢအပှဲၤအဂီၢ် ဘါထုကဖၣ် ဒီးဆၢဂ့ၤဆၢဝါက့ၤ ဒီးဒ်န့ၣ်အသိးပၢ်ဧၢ, ပှၤဘၣ်ဆူးဘၣ်ဆါ လၢလီၢ်ကဝီၤဖဲသ့ၣ်တဖၣ်အိၣ်ဝဲတဘျုးဂၤလီၤ. ပမ့ၢ်တယၢၤထီၣ်ကိးထီၣ်အမံၤခဲလၢာ်ဘၣ်ဆၣ်ပၢ်ဧၢ, နထံၣ်ဒီးနသ့ၣ်ညါန့ၣ်န့ၣ်လီၤ. ပၢ်ဧၢ, ပှၤတနီၤဘၣ်လဲၤခီဖျိဒီး ဒီးခိတၢ်ဂံၢ်စၢ်ဘါစၢ်လၢဘၣ်ထွဲဒီးမဲာ်ချံတၢ်ဆူးတၢ်ဆါအိၣ်အသိး ပှၤတနီၤလၢခိၣ်ဃံတၢ်ဆူးတၢ်ဆါ, တနီၤလၢထူၣ်ပျၢ်, တနီၤလၢလ့ဘဲနၤ, ဒီးဒ်န့ၣ်အသိးတနီၤလၢသးအတၢ်ဆါ, တနီၤလၢကဖုတၢ်ဆါ, တနီၤလၢကလံာ်အတၢ်ဆါလီၤ. ယွၤကတဲာ်ကတီၤက့ၤတၢ်ဆိၣ်ဂ့ၤ ပှၤလၢဘၣ်လဲၤခီဖျိဒီးနီၢ်ခိတၢ်ဂံၢ်စၢ်ဘါစၢ်တဂၤဒီးကိးဂၤဒဲး, ယွၤကလီၣ်ဖျါထီၣ်ယွၤအစိကမီၤဝဲသ့ၣ်ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အီၤဘါထုကဖၣ်ဆၢဆိဝါက့ၤန့ၣ်လီၤ. ဒ်န့ၣ်အသိးလီၤ. ဘါထုကဖၣ်ဆၢဆိဝါစ့ၢ်ကီးဒ်ပအိၣ်ဒီးပမိၢ်ပၢ်ဖံဖုလၢမ့ၢ်တုၤပှၤတြီကတီၢ်ပူၤသ့ၣ်တဖၣ်လီၤ. မ့ၢ်တဝဲလၢသရိာ်စီဆှံပူၤပအိၣ်ဒီး ပမိၢ်တဘိယွၤကဆိၣ်ဂ့ၤအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးပဖံဘဲယွၤကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါထီၣ်က့ၤ, ဒ်န့ၣ်အသိးပအိၣ်စ့ၢ်ကီးဒီးပထံဖါလ့ ဝဲဒၣ်စ့ၢ်ကီးယွၤကဆိၣ်ဂ့ၤအီၤလၢမ့ၢ်တုၤပှၤတြီလၢသးနံၣ်လါလံ, ဟ့ၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးပ မိၢ်, ဒီးဒ်န့ၣ်အသိးပဖံလၢအိၣ် 95 နံၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်လၢလီၤမံခိၣ်လီၤ. အဝဲဒ်ဒီးပစံးဘျုးယွၤလီၤ လၢသးနံၣ်လါပူၤဒၣ်လဲာ်န့ၣ်ဒီး သ့ၣ်ညါဒံးတၢ်လီၤတံၢ်လီၤဆဲးဒံး ဒီးတကးဘၣ်အီၣ်တၢ်န့ၢ်ထီၣ်အဃိဒီးတၢ်ဘျုးလီၤ. ယွၤကတဲာ်ကတီၤတၢ်ဆိၣ်ဂ့ၤလၢဖံဖံတဂၤအံၤအဂီၢ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးဖုစတၢထူပၢ် ယွၤကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါမၤလၤကပီၤဘၣ်ဒံးယွၤအါန့ၢ်ဒိၣ်န့ၢ်ဒံးအလီၢ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒ်အမ့ၢ်ပညါစၢ်လါမ့ၢ်ဂ့ၤ, ယွၤကဆိၣ်ဂ့ၤအဝဲဒၣ်စ့ၢ်ကီးအိၣ်ဒီး နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. သနာ်က့ဒီး လၢတၢ်သုးဘူးဃီသးလၢယွၤအခီၣ်ထံးမဲာ်ညါမ့ၢ်ပှၤအသံကစဲာ်တဂၤလီၤ. ယွၤကဆိၣ်ဂ့ၤအီၤ မၤဘျါက့ၤ နီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်ဘၣ်ဃးဒီးသးဖျၢၣ်အတၢ်ဆါမ့ၢ်ဂ့ၤ, ခီၣ်လ့ၢ်ခိၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, က့ၤဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပမိၢ်ပၢ်ခိၣ်နၢ်လၢအိၣ်လၢ ဆဲးကျိးန့ၢ်တီၤသ့ၣ်တဖၣ်လီၤ. လၢထံလီၢ်ကီၢ်ပူၤ, ဒီးလၢထံဆၢကီၢ်ဆၢ လၢတၢ်လီၢ်အဂုၤအဂၤအိၣ်ဝဲအသိး, လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲလီၤ. ယွၤကဆိၣ်ဂ့ၤ ပမိၢ်ပၢ်ဖံဖုခိၣ်နၢ်သ့ၣ်တဖၣ် ပမ့ၢ်တယၢၤထီၣ်ကိးထီၣ်အမံၤဘၣ်ဆၣ်ပၢ်ဧၢ, နသ့ၣ်ညါန့ၣ်န့ၣ်လီၤ. မၤပှဲၤအဝဲသ့ၣ်တဖၣ်ဒီးတၢ်ဂံၢ်တၢ်ဘါ, မၤပှဲၤအဝဲသ့ၣ်တဖၣ်ဒီးတၢ်အိၣ်ဆူၣ်အိၣ်ချ့, မၤပှဲၤအဝဲသ့ၣ်တဖၣ်ဒီး နတၢ်ဆိၣ်ဂ့ၤလၢသးသမူအတၢ်လဲၤ, ဒီးကထံၣ်ဘၣ်ဒံးဖိတဖၣ်အဖိလဲၤတၢ်လၢတၢ်မ့ၢ်တၢ်တီ သူၣ်ခုသးခု သူၣ်မံသးမုာ်ဘၣ်ဝဲအီၤ ဘါထုကဖၣ်ဆၢဆိဝါက့ၤ ပမိၢ်ပၢ်ဖံဖုလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဘါထုကဖၣ်ဆၢဆိဝါစ့ၢ်ကီးဒံး ပထံပကီၢ်တဘ့ၣ်အံၤလီၤ. ပထံပကီၢ်တဘ့ၣ်ပအိၣ်ဒီးခိၣ်နၢ်လၢအပၢတၢ်ဒ်တၢ်ဘၣ်အသးဒီးတၢ်လၢပဒိၣ်ဘၢအီၤဒ်မ့ၢ်တၢ်အၢတၢ်သီစိကမီၤလီၤ. ခဲအံၤပကဟးထီၣ်ဟးလီၤ ဒၣ်လဲာ်လၢမုၢ်ခံမုၢ်နၤဟးတဘူၣ်ဘၣ်. လၢမုၢ်ဆါခီနာ်က့ဒီးပဟးန့ၣ်ဒီးပဘၣ်ပာ်သူၣ်ပာ်သးလီၤ. ပတဲာ်ကတီၤက့ၤ ပထံပကီၢ်တဘ့ၣ်အံၤဒ်တၢ်ဘၣ်နသးအသိးန့ၣ်တက့ၢ်. တၢ်လဲၤခီဖျိဒ်ဟီၣ်ခိၣ်ဖိအသိးဒ်ပဘၣ်လဲၤခီဖျိလီၤ. သနာ်က့ဒီးပာ်တၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ် ဝံသးစူၤဒုးတူၢ်ပှၤတဂ့ၤ, သုးကစီၣ်န့ၢ်ပှၤယံၤ ဒ်မုၢ်ထီၣ်ယံၤဒီးမုၢ်နုာ်အသိးန့ၣ်တက့ၢ်. ကတဲာ်ကတီၤက့ၤပထံပကီၢ်တဘ့ၣ်အံၤ ပမုၢ်လၢ်လၢတၢ်ခွဲးတၢ်ယာ်ကအိၣ်က့ၤလၢမ့ၢ်ဝဲဒၣ်တၢ်သဘျ့လီၤ. နာ်က့ဒီးပမၤတသ့ဘၣ် ထဲဒၣ်လၢနမံၤပဘါထုကဖၣ် ယွၤကတဲာ်ကတီၤန့ၣ်တက့ၢ်. ပပှၤကလုာ်ဒီးကလုာ်ဒူၣ်ဖိလၢဘၣ်လဲၤခီဖျိဒီး တၢ်ဒုးတၢ်ယၤဘၣ်အိၣ်လၢတၢ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး ပကွၢ်က့ၤဒီး မ့ၢ်တၢ်လၢအကီခဲဒိၣ်မးလီၤ. ခဲအံၤမ့ၢ်တၢ်စူၤအါကတီၢ် အဃိဒီးပၢ်ဧၢ, ဆိၣ်ဂ့ၤက့ၤပပှၤကလုာ်ကလုာ်ဒူၣ်ဖိလၢဘၣ်အိၣ်လၢတၢ်သုးလီၢ်သုးကျဲဃ့ၢ်မှံဟးဖျိးသ့ၣ်တဖၣ် ကဲထီၣ်ဘၣ်က့ၤလၢသခီၣ်ကတီၢ်အဂ့ၤကတၢၢ် ဒီးလုၢ်အီၣ်လုၢ်အီဒုးကူဒုးသိးဘၣ်အီၤတက့ၢ်. တၢ်လၢအလိၣ်ဒီးအဝဲသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့ ပၢ်ဧၢ, ကတဲာ်ကတီၤနဘျုးနတၢ်ဆိၣ်ဂ့ၤလီၤလိၤလီၤလးန့ၣ်တက့ၢ်. ဘါထုကဖၣ်ဒီးဆၢဆိဝါစ့ၢ်ကီးဒံး ပထံဖိကီၢ်ဖိလၢဘၣ်လဲၤခီဖျိဝဲဒၣ်ဒီး ထံဒိၣ်နိယွၤလီၤ. တမ့ၢ်လၢမူခိၣ်တၢ်စူၤထံအါဘၣ်, ခီဖျိလၢတၢ် ထံတမၢၢ်သ့ၣ်တဖၣ်အိၣ်ဝဲအါတီၤအဃိဒီး ပဘၣ်ပာ်ယိၣ်ဘၣ်ဘှီတၢ်လၢထံတမၢၢ်သ့ၣ်တဖၣ်အဃိလီၤ. လၢထံတမၢၢ်သ့ၣ်တဖၣ်အဃိန့ၣ်ဒီး ပသ့ၣ်ညါဘၣ်လၢပပှၤကလုာ် ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်လဲၤခီဖျိဒီးထံဒိၣ်နိယွၤသ့ၣ်တဖၣ် တၢ်အီၣ်တၢ်အီတအိၣ်ဘၣ်, တၢ်ကီတၢ်ခဲအိၣ်ဝဲ, သနာ်က့ဒီးပကလဲၤမၤစၢၤအီၤန့ၣ်ဒီး တၢ်တဟ့ၣ်တၢ်အခွဲးဘၣ် အိၣ်ဝဲအဃိဒီးမ့ၢ်တၢ်ကီဒိၣ်မးလီၤ. ယွၤဧၢ, ဆိၣ်ဂ့ၤက့ၤ ထံဖိကီၢ်ဖိလၢဘၣ်လဲၤခီဖျိဒီးထံဒိၣ်နိယွၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပထံပကီၢ်တဘ့ၣ်အိၣ်ဘ့ၣ်ဆ့လၢနမဲာ်ညါလီၤ. ခိၣ်နၢ်သ့ၣ်တဖၣ်လၢအပၢတၢ် လၢအဘၣ်အသး ပၢတၢ်လၢအတၢ်ကဲဘျုးကဲဖှိၣ်အဂီၢ်, ပၢဒၣ်တၢ်လၢအဟၢဖၢအဂီၢ်ဒီး အတထံၣ်ထံဖိကီၢ်ဖိအတၢ်ကီတၢ်ခဲသ့ၣ်တဖၣ်အံၤန့ၣ်ဒီး ပၢ်ဧၢ, လၢပစိၤပဆၢကတီၢ်ပမ့ၢ်လဲၤခီဖျိဘၣ်ဆၣ် လၢစိၤကဟဲလၢဖိပလံၤ ခိၣ်နၢ်ဒ်သိးအံၤသ့ၣ်တဖၣ် ပတဆၢထံၣ်ဒီးပတဆၢလၢကအိၣ်စ့ၢ်ကီးဘၣ်. အဃိဒီးယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ပမုၢ်လၢ်တၢ်လၢနၤလီၤ. ဒ်နကတဲာ်ကတီၤက့ၤတၢ်ဆိၣ်ဂ့ၤ လၢစီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးတုၤလၢစီၤယိၤသးဒီးအံၣ်စရ့လး 12 ဒူၣ် ကဒိးန့ၢ်က့ၤကီၢ်တၢ်စံးပာ်လၢနကတဲာ်ကတီၤလၢအဂီၢ်အသိးန့ၣ်ဒီး, ပမုၢ်လၢ်လၢပစိၤလၢကဟဲန့ၣ်ဒီး ပဖိသ့ၣ်တဖၣ်ကဒိးန့ၢ်က့ၤတၢ်အခွဲးအယာ်အိၣ်က့ၤ, ဒီးထံကီၢ်လၢပှဲၤဒီးတၢ်အဲၣ်တၢ်ကွံအဂီၢ် ပဘါထုကဖၣ်ဆိလီၤ. မ့ၢ်လၢပစိၤဒ်ဒီးတၢ်သ့ၣ်တဖၣ်အံၤ ကမၤဒံးအသးဒ်ပတသ့ၣ်ညါဘၣ်. နာ်က့ဒီးပမုၢ်လၢ်လၢတၢ်မုာ်တၢ်ခုၣ်ကအိၣ်ထီၣ်က့ၤလၢအဆိအချ့, တၢ်ဒုးတၢ်ယၤတၢ်အ့ၣ်လိာ်ဆိးက့လိာ် တမ့ၢ်ပလိၣ်ဘၣ်, ပသးလီဘၣ်, ကစၢ်စ့ၢ်ကီးတသးလီဘၣ်. ကစၢ်မ့ၢ်တၢ်အဲၣ်တၢ်ကွံကစၢ်အသိး ကစၢ်ဧၢ, မၤပှဲၤက့ၤ ပထံပကီၢ်တဘ့ၣ်အံၤဒီးနတၢ်အဲၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢထံကီၢ်တဘ့ၣ်အံၤ ပအိၣ်ဒီးကစၢ်တၢ်သးခုကစီၣ်တၢ်ဖံးတၢ်မၤလၢကစၢ်နာ်န့ၢ်ပှၤ, ဒီးကစၢ်ပာ်လီၤတဲာ်တ့ၢ်န့ၢ်ပှၤ, ဒီးပအိၣ်ဒီးပခိၣ်ပနၢ်သ့ၣ်တဖၣ် လၢပကီၢ်ပယီၤဘျၢထံခဝ့ၡၢၣ်အတီၢ်မ့ၢ်ဂ့ၤ, ပှၤကညီဘျၢထံခဝ့ၡၢၣ်အတီၢ်မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်အံၤ ဘၣ်လဲၤခီဖျိတၢ်အိၣ်အါမးလီၤ. တၢ်ကီတၢ်ခဲအိၣ်ဝဲ, တၢ်ဃံးတၢ်စ့ၤအိၣ်ဝဲ, ဘၣ်သုးဘၣ်ကျဲၤတၢ် လၢထံဖိကီၢ်ဖိလၢဘၣ်လဲၤခီဖျိတၢ်သ့ၣ်တဖၣ်အဂီၢ်ကီခဲလီၤ. တဘျီတခီၣ်လၢတၢ်သုးတၢ်ကျဲၤအဖီခိၣ်ဒီး တၢ်ပာ်ဒံးပာ်ကမၣ်အိၣ်စ့ၢ်ကီး တၢ်သ့ၣ်တဖၣ်အံၤပၢ်ဧၢ, ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ် ကပူၤဖျဲးဝဲ, ဒီးကပှဲၤဒီးယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါ, ပကမူမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ လၢအဒိၣ်ထီအံၤအဂီၢ် ပဃ့ကညးပၢ်ယွၤလီၤ. ဆိၣ်ဂ့ၤက့ၤ ပှၤကညီဘျၢထံခဝ့ၡၢၣ်ပအိၣ်စ့ၢ်ကီးဒီးကီၢ်အဘ့ၣ် 20 လီၤ. ကီၢ်အဘ့ၣ် 20 အံၤ ကီၢ်လၢအကမုာ်န့ၣ်ဒီး တအိၣ်လၢအါအါဘၣ်. ကီၢ်အါတက့ၢ်ဒၣ် ပထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိဒီးတၢ်ဒုးတၢ်ယၤ, ဘၣ်လဲၤခီဖျိဒီးထံဒိၣ်နိယွၤလၢတၢ်လီၢ်အါပူၤအါတီၤလီၤ. ဘါထုကဖၣ်ကတဲာ်ကတီၤက့ၤ ယွၤကတဲာ်ကတီၤက့ၤတၢ်ဆိၣ်ဂ့ၤလၢပထံဖိကီၢ်ဖိ, ပပှၤကညီဘျၢထံခဝ့ၡၢၣ်ဖိလံၤကိးဂၤဒဲး ပကထူၣ်ဖျဲးထီၣ်ကွံာ်လၢတၢ်စၢဃာ် တၢ်ကီတၢ်ခဲသ့ၣ်တဖၣ်အံၤပူၤအဂီၢ် ဘါထုကဖၣ်လီၤ. ဆိၣ်ဂ့ၤက့ၤ ပကီၢ်ခိၣ်ကီၢ်နၢ်သ့ၣ်တဖၣ်လၢဘၣ်သုးဘၣ်ကျဲၤတၢ် လၢမဲာ်သကိးမဲာ်ဒ်တမ့ၢ်တၢ်လၢအညီဘၣ်. အဃိဒီးယွၤကတဲာ်ကတီၤတၢ်ဆိၣ်ဂ့ၤလၢဆဲးကျိးန့ၢ်တီ ခံလိာ်စုဒီးမၤသကိးဘၣ်ဒံးဘီ မ့ၢ်တၢ်သးခုကစီၣ်အဂ့ၢ်ဒ်လဲၣ် ဟီၣ်ခိၣ်မၤတၢ်ဟီၣ်ခိၣ်အတၢ်လီၤ. ပဝဲလၢမ့ၢ်ယွၤအဖိ ပကမၤယွၤအတၢ် လီၣ်ဖျါထီၣ်ယွၤအလၤ ပှၤယွၤဧၢ, ဟ့ၣ်ပှၤသးစိကမီၤ ထူၣ်ထူၣ်တီၤတီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ စ့ၢ်ကီးဒ်ပကီၢ်ဆီထံးတဘ့ၣ်လီၤ. ယွၤအဘျုးလီၤ. နံၣ် 70 တၢ်ဒုးတၢ်ယၤလၢပဘၣ်လဲၤခီဖျိအီၤ, ပပှၤကလုာ်ဒူဖိသဝီဖိ ဘၣ်အိၣ်ဒီးတၢ်သုးလီၢ်သုးကျဲတတီၤဘၣ်တတီၤလီၤ. တုၤလၢခဲအံၤ တၢ်မုာ်တအိၣ်ဘၣ်. ပဃ့လၢယွၤကတဲာ်ကတီၤက့ၤတၢ်ဆိၣ်ဂ့ၤလၢပကီၢ်ဆီထံးတဘ့ၣ်အံၤ, တၢ်မုာ်ကအိၣ်ထီၣ်က့ၤ ပခိၣ်ပနၢ်သ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲ, လၢဘၣ်သုးဘၣ်ကျဲၤတၢ်လၢဘီမ့ၢ်တၢ်သးခုကစီၣ် ယွၤကဆိၣ်ဂ့ၤအီၤကိးဂၤလၢအလီၢ်အကျဲသနၢၣ်ဒၣ်ဝဲ, ပထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးဒ် ပကီၢ်ဆီထံးပပအိၣ်ဒီးတၢ်အိၣ်ဖှိၣ် 108 ဖှိၣ်ဆူဘျဲၣ်လံ. ယွၤကတဲာ်ကတီၤတၢ်ဆိၣ်ဂ့ၤတၢ်အိၣ်ဖှိၣ်သ့ၣ်တဖၣ်အံၤ, ခရံာ်တၢ်အိၣ်ဖှိၣ်သ့ၣ်တဖၣ်အံၤ ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်, ပဒီးတၢ်မၤလီၢ်သ့ၣ်တဖၣ် ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ဘါထုကဖၣ်လီၤ. လၢအကျါပအိၣ်စ့ၢ်ကီးဒီး ပဆၣ်မုၢ်ပၢၤကရူၢ်လၢပတၢ်ဘၣ်ထွဲလိာ်သကိးပသးဒီးပဆီထံးသီခရံာ်တၢ်အိၣ်ဖှိၣ် ယွၤကဆိၣ်ဂ့ၤက့ၤ ပဆၣ်မုၢ်ပၢၤကရူၢ်အံၤ ခိၣ်နၢ်သ့ၣ်တဖၣ် ကအိၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်အဲၣ်တၢ်နၢ်ပၢၢ်လိာ်သးလၢဘီမ့ၢ်တၢ်သးခုကစီၣ်တၢ်ဖံးတၢ်မၤ တၢ်ဘျးစဲဒီးပ ကီၢ်ဆီထံးမ့ၢ်ဂ့ၤ, တၢ်ဘျးစဲဆူ KKBC မ့ၢ်ဂ့ၤ, တၢ်ခဲလၢာ်တၢ်ဘၣ်လီၢ်ဘၣ်စးကအိၣ်, ပူၤဖျဲးဒီးတၢ်ပာ်ဒံးပာ်ကမၣ်လိာ်သးအဂီၢ် ဘါထုကဖၣ်အးလီၤစ့ၢ်ကီးလၢယွၤအစုပူၤစ့ၢ်ကီးန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဒ် ပကီၢ်လံၣ်စီကၠိတၢ်လဲၤလီၤ. ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်ကိးဂၤလၢအလီၢ်အကျဲသနၢၣ်ဒၣ်ဝဲ တၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ကအိၣ်ဝဲ, ဒီးဒ်န့ၣ်အသိးလၢပကၠိသရၣ်သမါအကျါ ပသ့ၣ်နီၣ်ဘၣ်ပသရၣ်န့ၢ်ကညီလီၤ. ဘၣ်လဲၤခီဖျိလီၤတၢ်ဘၣ်ဒိဘၣ်ထံးတူၢ်ဘၣ်ကီခဲဒိၣ်မးလီၤ. ယွၤဧၢ, ဟ့ၣ်က့ၤတၢ်ဂံၢ်တၢ်ဘါ ကတဲာ်ကတီၤတၢ်ဆိၣ်ဂ့ၤလၢတၢ်ကူစါယါဘျါခဲလၢာ်, ယွၤကဟူးထီၣ်တၢ်ဆိၣ်ဂ့ၤကျဲ, ဒီးအဝဲဒၣ်ဒ်မ့ၢ်ပှၤအဲၣ်တၢ်သးခုကစီၣ် ပှၤအဲၣ်တၢ်သူၣ်ဝံၣ်သးဆၢတဂၤအသိး, ယွၤကတဲာ်ကတီၤတၢ်ဆိၣ်ဂ့ၤ, ဒီးကမူဒီးမၤလၤကပီၤဘၣ်ဒ်ယွၤအါန့ၢ်ဒိၣ်န့ၢ်ဒံးအလီၢ် ပထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤက့ၤပကၠိတဖျၢၣ်အံၤ အတၢ်လဲၤခဲအံၤဒ်ကၠိပျၢ်ကသု ပအိၣ်ဒီးကၠိဖိမုၣ်ခွါသ့ၣ်တဖၣ်လၢတၢ်စူၢ်ခါတၢ်မၤလိ 3 လါကတီၢ်လီၤ. ယွၤကဆိၣ်ဂ့ၤကၠိဖိမုၣ်ခွါသ့ၣ်တဖၣ်ကိးဂၤလၢအလီၢ်အကျဲသနၢၣ်ဒၣ်ဝဲ, လၢတၢ်ဟ့ၣ်ခီဟ့ၣ်နီၤ ပှဲၤဒီးယွၤအသးစီဆှံပူၤလၢတၢ်လ့ပစီတၢ်အၢတၢ်သီ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပခရံာ်တၢ်အိၣ်ဖှိၣ်လီၤ. နဆိၣ်ဂ့ၤနတၢ်လီၢ်တတီၤအံၤ ဒီးနပာ်လီၤနတၢ်အိၣ်ဖှိၣ်တဖုလၢတၢ်လီၢ်တတီၤအံၤ, ဒီးမ့ၢ်တၢ်စ့ၢ်ကီးတၢ်အိၣ်ဖှိၣ်တဖုလၢမၤသကိးတၢ် ဘၣ်ထွဲဒီးတၢ်အိၣ်ဖှိၣ်အါဖုလၢပတီအူဘၢၣ်ကီၢ်ဖဲအံၤအဃိဒီး ယွၤကဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်တဖုအံၤ ကပူၤဖျဲးဒီးတၢ်ပာ်ဒံးပာ်ကမၣ် တၢ်ကွၢ်ဟုၣ်ကွၢ်စူၣ်အက့ၢ်အဂီၤကလုာ်မျိုးန့ၣ်တက့ၢ်. ပမၤဂ့ၤတၢ်လီၤ. နာ်က့ဒီးတၢ်အိၣ်အကလုာ်ကလုာ်လီၤ. မ့ၢ် 5 နံၣ်ပမၤကျဲ ပကတဲာ်ကတီၤလၢပှၤလဲၤတၢ်က့ၤတၢ်ကညီအဂီၢ်လီၤ. တနံၤအံၤ မူခိၣ်စူၤထံအါ ပှၤဟဲထံၣ်ပှၤ ပှၤကတိၤတၢ်အိၣ်အကလုာ်ကလုာ်လီၤ. ပခိၣ်ပနၢ်သ့ၣ်တဖၣ် ဘၣ်လဲၤခီဖျိတၢ်အါမးလီၤပၢ်ဧၢ. တၢ်သ့ၣ်တဖၣ်အံၤမ့ၢ်ဒၣ်ပှၤကညီအတၢ်ထံၣ်လီၤ. ပဝဲဒၣ်ဒီးပမၤဂ့ၤတၢ်လီၤ. ယွၤကလုၢ်ကထါအိၣ်ဝဲလီၤ. ပမၤဂ့ၤတၢ်ပသုတလီၤဘှံးတဂ့ၤ. ယွၤကတဲာ်ကတီၤတၢ်ဆိၣ်ဂ့ၤတက့ၢ်. ဒီးဆိၣ်ဂ့ၤက့ၤ ပှၤလၢအထံၣ်တၢ်ဒ်သိးအံၤသ့ၣ်တဖၣ်စ့ၢ်ကီး ကထံၣ်က့ၤတၢ်လၢအဂ့ၤ, ဒီးကတဲာ်ကတီၤက့ၤတၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဘါထုကဖၣ် ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ် လၢဘၣ်တီခိၣ်ရိၣ်မဲဒ်အမ့ၢ်ပတံထိၣ်ဖိလၢတၢ်သူၣ်ထီၣ်ဘှီထီၣ် ဘၣ်ထွဲဒီးစဲးဖီကဟၣ် မ့ၢ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ် ကပူၤဖျဲးဒီးတၢ်ပာ်ဒံးပာ်ကမၣ်အက့ၢ်အဂီၤ ကလုာ်မ့ၢ်မ့ၢ်ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ပူၤဖျဲးဒီးတၢ်ဘၣ်ဒိဘၣ်ထံး ဘါထုကဖၣ်ဆၢဂ့ၤဆၢဝါက့ၤအီၤလီၤ. ဃုာ်ဒီးဟံၣ်ဖိဃီဖိယွၤကဆိၣ်ဂ့ၤအီၤန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီး ပသိလ့ၣ်အတၢ်လဲၤတၢ်က့ၤသ့ၣ်တဖၣ် ပကိၣ်ဆ့ကၠံမ့ၢ်ဂ့ၤ ပှၤလၢအနီၢ်သိလ့ၣ်ကိးဂၤဒဲး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ပကိၣ်ဆ့ကၠံလီၤ. အဝဲအိၣ်ဒီးစံယိၣ်သွ့ယိၣ်လီၤ. ယွၤကဆိၣ်ဂ့ၤယွၤကမၤဘျါစ့ၢ်ကီးအီၤန့ၣ်တက့ၢ်. ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပစဲးဖီကဟၣ်သ့ၣ်တဖၣ်လၢပသူအီၤ လၢမ့ၢ်ကဟၣ်မ့ၣ်အူမ့ၢ်ဂ့ၤ တၢ်ပီးတၢ်လီ တၢ်မၤဒိၣ်တၢ်ကလုၢ် တၢ်ဒ့တၢ်အူခဲလၢာ် ပလုၢ်ထီၣ်တ့ၢ်လၢယွၤလံ မ့ၢ်ဒၣ်ယွၤအတၢ်လီၤ. ယွၤကသူကပူၤလၢတၢ်ဟးဂူာ်ဟးဂီၤက့ၤအီၤ ကလုာ်မ့ၢ်မ့ၢ်အဂီၢ် ဘါထုကဖၣ် ပခိၣ်ပနၢ်လၢတီခိၣ်ရိၣ်မဲ သုးကျဲၤတၢ်တဂၤဒီးကိးဂၤဒဲးလၢအလီၢ်အကျဲသနာ်က့ ယွၤကဆိၣ်ဂ့ၤအီၤတက့ၢ်. ဘါထုကဖၣ် ဆၢဂ့ၤဆၢဝါက့ၤ ခရံာ်တၢ်အိၣ်ဖှိၣ်တဖုပှၤကွၢ်သိ ဒ်အမ့ၢ်ပၢ်သရၣ်ဒိၣ်လီၤ. ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိလၢနီၢ်သး ဒ်အမ့ၢ်ပှၤတဂၤလၢပာ်စီဆှံအသးဒီးဟ့ၣ်ဆၢကတီၢ်လၢယွၤအသိး ယွၤကဆိၣ်ဂ့ၤအီၤ ယွၤကမၤပှဲၤအီၤဒီး တၢ်လၢအလိၣ်ဒီးအဝဲလၢနီၢ်ခိလၢနီၢ်သးအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. တဘျီဘၣ်တဘျီဖဲအံၤခီနီၤ ယွၤကလုၢ်ကထါစ့ၢ်ကီး ယွၤကဖှူအီၤလၢယွၤသးစီဆှံစိကမီၤထူထူတီတီ ထုကဖၣ်ဆၢဂ့ၤဆၢဝါအီၤလီၤ. ပှၤလၢဘၣ်ထွဲဒီးဟံၣ်ဖိဃီဖိ ပဝဲမုၢ်သရၣ်မုၣ်မ့ၢ်ဂ့ၤ ဖိမုၣ်ဖိခွါဖိခံဂၤမ့ၢ်ဂ့ၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ပဝဲမုၢ်သရၣ်မုၣ်လီၤ. လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ လၢတၢ်သုးကျဲၤလၢဟံၣ်ဃီဖိမုၣ်ဖိခွါအဂီၢ်မ့ၢ်ဂ့ၤ ယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒုးပူၤဖျဲးတၢ်ဆူးတၢ်ဆါက့ၤအီၤကလုာ်မ့ၢ်န့ၣ်တက့ၢ်. မ့ၢ်ပှၤကစုဒုလီၤ. ထီဘိပာ်ဖျါထီၣ်တၢ်နံၤကမှံလီၤ. ယွၤကဟ့ၣ်အီၤတၢ်ဂံၢ်တၢ်ဘါ ယွၤကမၤပှဲၤဒီးယွၤအဘျုးန့ၣ်တက့ၢ်. ဖိမုၣ်ဖိခွါဖိခံဂၤတၢ်ဒိၣ်ထီၣ်ပလုၢ်ထီၣ်လၢယွၤလီၤ. ဆိၣ်ဂ့ၤအီၤတက့ၢ် ကဒိၣ်အီၤလၢနီၢ်ခိလၢနီၢ်သးလၢတၢ်ဘၣ်ယွၤအသးဒီးပှၤကညီအသးကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ်ခံခီယာ်ဘး ပဖံဖုသၢဂၤလီၤ. အိၣ်တၢ်လီၢ်သၢပူၤလီၤ. ကစၢ်ဆိၣ်ဂ့ၤဖံဖုသၢဂၤလၢကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ အိၣ်ကၢအိၣ်ခိၣ်သူၣ်ခုသးခုသူၣ်ဖှံသးညီဒ်လၢဖိသိလံၤကျါ ဘါထုကဖၣ်ဆၢဂ့ၤဆၢဝါက့ၤဃုာ်ဒီးဒီပုၢ်ဒီဝဲၢ်ခံခီယာ်ဘး ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအိၣ်အသိး တနီၤလၢတၢ်လုၢ်အီၣ်နီၢ်ခိသးသမူလီၤ. ယွၤကဆိၣ်ဂ့ၤအီၤကိးဂၤဒဲး ယွၤကမၤပှဲၤဒီးယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. သ့ၣ်နီၣ်ဘၣ်စ့ၢ်ကီးပသးစၢ်တၢ်အိၣ်ဖှိၣ်သရၣ် ကစၢ်ဆိၣ်ဂ့ၤအီၤ ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိးန့ၣ်ဒီး ဘၣ်ဟ့ၣ်အဆၢကတီၢ် လၢသူၣ်စၢ်သးဘီၣ်သ့ၣ်တဖၣ်ဒီးလၢဟံၣ်လၢဃီဒ်မ့ၢ်ပၢ်တဂၤအသိး ယွၤကဆိၣ်ဂ့ၤအီၤတက့ၢ်. ဒုးပူၤဖျဲးအီၤဒီးတၢ်ဆူးတၢ်ဆါသီတၢ်လ့ပစီက့ၤအဂီၢ် ကလုာ်မ့ၢ်မ့ၢ်တၢ်တိၢ်မုၢ်လၢ်ပယိၤကွၢ်စိလၢသူၣ်စၢ်သးဘီၣ်သ့ၣ်တဖၣ် ကစၢ်ကမၤလၢမၤပှဲၤန့ၣ်တက့ၢ်. ဒီးတကးဘၣ် တနံၤအံၤ နံၣ်လၢကထီၣ် အိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ် နံၣ်တၢ်စံးဘျုးလၢအမ့ၢ် 25 နံၣ်ယူဘလံၤလီၤ. လၢတၢ်ဂ့ၢ်တၢ်ရဲၣ်တၢ်ကျဲၤအံၤစ့ၢ်ကီး ပဘါထုကဖၣ်ဆိတ့ၢ်လံ. ယွၤဧၢ, အိၣ်ဒီးပှၤ တၢ်ဆၢကတီၢ်တၢ်အိၣ်သးတၢ်ဂၢၢ်တၢ်ကျၢၤတအိၣ်ဘၣ်. ဘၣ်ဆၣ်ပအိၣ်လၢနပူၤအဃိဒီးတၢ်ခဲလၢာ်တၢ်ဘၣ်လီၢ်ဘၣ်စးကအိၣ်ဝဲ, ဒီးအကတီၢ်မ့ၢ်တုၤဃီ ပကမၤလၤကပီၤဘၣ်ယွၤအဒိၣ်ကတၢၢ် လၢပပုၢ် သးစၢ်တၢ်အိၣ်ဖှိၣ်သရၣ်ဒ်တၢ်အိၣ်ဖှိၣ်သရၣ်သဃဲၤတဂၤအသိး တၢ်ဟ့ၣ်အါထီၣ် မူဒါဒ်သိးအံၤစ့ၢ်ကီး ယွၤကဆိၣ်ဂ့ၤအီၤတက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိလၢဘၣ်ထွဲဒီးအီၤ ပဒီပုၢ်ဝဲၢ်မုၣ်သရၣ်မုၣ်ဒ်အမ့ၢ် ပိာ်မုၣ်ပှၤကရၢပှၤနဲၣ်တၢ်တဂၤအသိး ယွၤကဆိၣ်ဂ့ၤအီၤတက့ၢ်. အဝဲသ့ၣ်တဖၣ်စ့ၢ်ကီးအိၣ်ဒီးအတၢ်ရဲၣ်တၢ်ကျဲၤလၢကလဲၤဟးတုၤအိၣ်ဘၣ်ထွဲဒီး ပှၤလိၤတဂ့ၤလၢ ခဲကတလါလီၤ. ယွၤကအိၣ်ဒီးအဝဲသ့ၣ်တဖၣ်အတၢ်သုးတၢ်ကျဲၤအတၢ်လဲၤတၢ်က့ၤခဲလၢာ်စ့ၢ်ကီးန့ၣ်တက့ၢ်. ဒီးပနာ်လၢခဲအံၤစ့ၢ်ကီးကအိၣ်ဒီးအတၢ်လဲၤတၢ်က့ၤလီၤ. တနံၤအံၤပနၢ်ဟူလၢအဝဲဒၣ်ကအိၣ်ဒီးအတၢ်လဲၤတၢ်က့ၤ ဒီးပညါတိ ယွၤကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပပိာ်မုၣ် ကရၢခိၣ်ဒ်အမ့ၢ်ပညါဟဲဆၢစ့ၢ်ကီးလၢတၢ်သုးတၢ်ကျဲၤ လၢပိာ်မုၣ်ကရၢတၢ်ဒိၣ်ထီၣ်ထီၣ်မ့ၢ်ဂ့ၤ လၢခရံာ်တၢ်အိၣ်ဖှိၣ်ဒ်အမ့ၢ်တၢ်အိၣ်ဖှိၣ်နဲၣ်ရွဲၣ်သဃဲၤတဂၤမ့ၢ်ဂ့ၤ ယွၤကဆိၣ်ဂ့ၤအီၤတက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ဃုာ်ဒီးဟံၣ်ဖိဃီဖိပှၤလၢဘၣ်ထွဲဒီးအီၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ ပသးစၢ်သရၣ်အံၤန့ၣ်ဒီးအိၣ်စ့ၢ်ကီးဒီး ဖိမုၣ်ဖိခွါဖိ ယွၤကဆိၣ်ဂ့ၤကဒိၣ်အီၤလၢနီၢ်ခိလၢနီၢ်သးဃုာ်ဒီး တၢ်မၤလိမၤဒိး ယွၤကမၤပှဲၤဒီးယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ကဒိၣ်လၢနီၢ်ခိလၢနီၢ်သး ဘါထုကဖၣ်ဆၢဂ့ၤဆၢဝါက့ၤ ပသ့ၣ်နီၣ်ဘၣ်စ့ၢ်ကီးမိၢ်ပၢ်သၢဂၤလီၤ. လၢသးနံၣ်လါ ယွၤကမၤပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဃုာ်ဒီးတၢ်တိၢ်မုၢ်လၢ်ပယိၤကွၢ်စိ ယွၤကမၤပှဲၤဒီးဒ်န့ၣ်အသိး ဒီပုၢ်ဒီဝဲၢ်သ့ၣ်တဖၣ်လီၤ. တနီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအိၣ်သိး တနီၤလၢတၢ်လုၢ်အီၣ်နီၢ်ခိသးသမူလီၤ. ဒ်လဲၣ်ဒီးယွၤကဆိၣ်ဂ့ၤအီၤကိးဒ်နီၢ်ဂၤဒဲး ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢယွၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပခးတၢ်ခိၣ်နၢ်သ့ၣ်တဖၣ်လီၤ. ယွၤကဆိၣ်ဂ့ၤဘၣ် ပမိၢ်ကဲ ကစၢ်ကမၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဘျီတခီၣ်သွံၣ်ထီၣ်သ့ၣ်တဖၣ်အိၣ်ဝဲ ယွၤကမၤဘျါအီၤန့ၣ်တက့ၢ်. ဖိမုၣ်ဖိခွါခံဂၤလၢတၢ်မၤလိမၤဒိးတၢ်ဖံးတၢ်မၤလၢထံဂၤကီၢ်ဂၤ ယွၤကဆိၣ်ဂ့ၤအီၤတက့ၢ်. ဒီးဒ်န့ၣ်အသိးပသရၣ်မုၣ်ဒါ ဒီးဖိမုၣ်ဖိခံဂၤ ယွၤကဆိၣ်ဂ့ၤအဝဲသ့ၣ်တဖၣ် လၢဘီမုၢ်တၢ်သးခုကစီၣ်တၢ်မၤဟ့ၣ်လီၤတ့ၢ်အသးအသိး ယွၤကမၤပှဲၤဒီးယွၤအတၢ်ဆိၣ်ဂ့ၤတက့ၢ်. ဒ်န့ၣ်အသိးပသရၣ်မုၣ်ထံဆၢဒီးဟံၣ်ဖိဃီဖိ ယွၤကဆိၣ်ဂ့ၤအီၤန့ၣ်တက့ၢ်. ပသရၣ်မုၣ်ဆူၣ်ပူၤပူၤဒီးဟံၣ်ဖိဃီဖိ ယွၤကဆိၣ်ဂ့ၤအီၤ ဒ်န့ၣ်အသိးပသရၣ်မုၣ်မုၢ်စ့ဖီဒီးဟံၣ်ဖိဃီဖိ ယွၤကဆိၣ်ဂ့ၤအီၤ ပသရၣ်မုၣ်မူအ့စ့ဒီးဟံၣ်ဖိဃီဖိ မိၢ်ပၢ်ဒီပုၢ်ဒီဝဲၢ် ယွၤကဆိၣ်ဂ့ၤအီၤလၢအလီၢ်အကျဲသနၢၣ်ဒၣ်ဝဲ ဒီးဒ်န့ၣ်အသိးပအိၣ်စ့ၢ်ကီးဒီးပသရၣ်မုၣ် ဆွ့ၣ်သ့ဒီးဟံၣ်ဖိဃီဖိ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးဒ်န့ၣ်အသိး ပသရၣ်မုၣ်ဘီၡ့ ပသရၣ်မုၣ်ဖီကဘိၣ်လၢမၤသကိးတၢ် သရၣ်မုၣ်ထံထံ ယွၤကဆိၣ်ဂ့ၤအီၤကိးဂၤဒဲး, ဃုာ်ဒီးပှၤလၢလီၤသကိးတၢ်စူၢ်က့ၤတၢ်မၤလိလၢသၢလါကတီၢ်ကိးဂၤဒဲး ကစၢ်ကဆိၣ်ဂ့ၤက့ၤ ပခးတၢ်ခိၣ်နၢ်သ့ၣ်တဖၣ် ဒ်ဟ့ၣ်အဆၢကတီၢ်လၢဖိဆံးသ့ၣ်တဖၣ်အသိး, ဖိဆံးသ့ၣ်တဖၣ်စ့ၢ်ကီးကမၤန့ၢ်ယွၤအကလုၢ်ကထါ ကမၤန့ၢ်ကစၢ်လီၤတံၢ်လီၤဆဲးလၢအတၢ်ဒိၣ်ထီၣ်အဂီၢ် ဘါထုကဖၣ် ဒီးဆၢဂ့ၤဆၢဝါစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါက့ၤပတၢ်အိၣ်ဖှိၣ်နဲၣ်ရွဲၣ်လီၤ. အိၣ်ဒီးတၢ်လဲၤတၢ်က့ၤလီၤလၢတၢ်လီၢ်အယံၤလီၤ. ယွၤကဆိၣ်ဂ့ၤစ့ၢ်ကီးမ့ၢ်ပှၤသးစၢ်လီၤ. တၢ်တိၢ်မံၤလၢ်ပညိၣ်ကွၢ်စိ ကစၢ်ကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးပဖှိၣ်စၢၤသ့ၣ်တဖၣ်လီၤ. အိၣ်ဒီးတၢ်လုၢ်အီၣ်နီၢ်ခိသးသမူလီၤ. ပသ့ၣ်ညါကစၢ်ဆိၣ်ဂ့ၤက့ၤပဖှိၣ်စၢၤသ့ၣ်တဖၣ် တနီၤအိၣ်လၢသ့ၣ်ပှၢ်ကဆီတၢ်မၤ, တနီၤဒ်ဒီးအိၣ်လၢဆှီကရၢၢ်တၢ်ဖံးတၢ်မၤလီၤ. တၢ်ဆၢကတီၢ်တမုာ်ဘၣ်, ကျိသၣ်မလီၢ်ချံယူၤဝ့ၤဝီၤ, တမုာ်သုးဘိဟးထီၣ်က့ၤလီၤ. ကစၢ်ဧၢ, ဒုးပူၤဒုးဖျဲးဘၣ်ပခိၣ်ပနၢ်သ့ၣ်တဖၣ်အံၤဒီး တၢ်ပာ်ဒံးပာ်ကမၣ် တၢ်ကူၣ်အၢကူၣ်သီအက့ၢ်အဂီၤကလုာ်မံၤမံၤ, လၢတၢ်လုၢ်အီၣ်နီၢ်ခိသးသမူ တၢ်လဲၤတၢ်က့ၤခဲလၢာ် ယွၤကအိၣ်ဒီးအဝဲသ့ၣ်တဖၣ်, ယွၤကမၤပှဲၤဒီးယွၤအဘျုးယွၤအဖှိၣ် ယွၤတၢ်ဆိၣ်ဂ့ၤဆိၣ်ဝါလၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး မူမၤသကိးတ့ၢ်လံ, မူမၤဂ့ၤန့ၢ်ဒိးန့ၢ်ဒံးလီၤ. ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ထူၣ်မိၢ်ပှၢ်ဒ်အမ့ၢ်ပှၤပၢၤစ့မ့ၢ်ဂ့ၤ, ပှၤဟ့ၣ်ကူၣ်တၢ်မ့ၢ်ဂ့ၤ, ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, တဂၤလၢအလီၢ်အကျဲသနၢၣ်ဒၣ်ဝဲ ကအိၣ်ဆူၣ်အိၣ်ချ့အိၣ်ဂၢၢ်ဘၣ်လၢသးအနံၣ်အလါကတီၢ်လံအဃိဒီး, ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ်အံၤ, ယွၤကမၤပှဲၤအီၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပတၢ်မၤလီၢ်ဒ်မ့ၢ်အူယံၤထီၣ်လီၤ. ယွၤကဆိၣ်ဂ့ၤက့ၤတၢ်မၤလီၢ်တတီၤအံၤ ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်အါန့ၢ်ဒိၣ်န့ၢ်ဒံးအလီၢ်, ဒီးမုၢ်တနံၤ ကမ့ၢ်တၢ်အိၣ်ဖှိၣ်ဖးဒိၣ်တဖုလၢကလုာ်ဂၤအကျါ ပတၢ်စးထီၣ်အခီၣ်ထံး, မ့မ့ၢ်ဒၣ်တၢ်အဆံးဘၣ်ဆၣ် ပနာ်လၢယွၤဧၢ, နကလဲၤတၢ်ဒီးပှၤ, နလဲၤတ့ၢ်လံတၢ်ဒီးပှၤလံ, နကလဲၤတၢ်ဒီးပှၤ, တုၤလၢတၢ်လၢတၢ်ပှဲၤတစုဒီးတၢ်လီၢ်တတီၤအံၤကဲထီၣ်နတၢ်အိၣ်ဖှိၣ်ဖးဒိၣ်တဖု ဘါထုကဖၣ်ဆိလီၤ. ယွၤဆိၣ်ဂ့ၤတက့ၢ် သရၣ်မုၣ်လၢဟ့ၣ်လီၤအသးဃုာ်ဒီးပှၤမၤသကိးတၢ်ကိးဂၤဒဲးလၢအလီၢ်အကျဲသနၢၣ် ယွၤကဆိၣ်ဂ့ၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပတံၤဒဲးလီၤ, လၢတၢ်သးခုကစီၣ်အတၢ်မၤလဲၤတၢ်က့ၤတၢ်လီၤ ယွၤကအိၣ်ဒီးအီၤတက့ၢ်. ယွၤကဆိၣ်ဂ့ၤအီၤတက့ၢ် လၢကလုာ်ဂၤအကျါ, လၢပှၤတၢ်စူၢ်တၢ်နာ်တလီၤပလိာ်အကျါ ဘၣ်လဲၤဒီးဟ့ၣ်ခီဒီးယွၤကလုၢ်ကထါအသိး ယွၤကဖှူအီၤ လၢယွၤအသးစီဆှံစိကမီၤ ဃုာ်ဒီးပသရၣ်အါမုၣ်လၢမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. ပသ့ၣ်ညါလီၤ ခဲအံၤတၢ်တၤအိၣ်ဝဲအါမးလီၤ ပလၢပအိၣ် ယကွဲးနစဲး ဒီးလၢလီၢ်ကဝီၤဖဲအံၤန့ၣ်ဒီး တၢ်ဘုၣ်ပှၤလၢအမဲာ်ချံအကလုာ်ကလုာ်လီၤ. အဃိဒီး ဒီသဒၢဘၣ်ဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကပူၤဖျဲးဒီးတၢ်ဖီၣ်တၢ်ဆၢ အဝဲသ့ၣ်တဖၣ်စ့ၢ်ကီး ကပာ်သူၣ်ပာ်သးလၢအတၢ်လဲၤတၢ်က့ၤသ့ၣ်တဖၣ်အပူၤ ယွၤကဆိၣ်ဂ့ၤ ကတဲာ်ကတီၤတၢ်ဆိၣ်ဂ့ၤ ပကပူၤဖျဲးဒီး သးစၢ်သ့ၣ်တဖၣ်အံၤ ကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ်အက့ၢ်အဂီၤကလုာ်မံၤ ကပူၤဖျဲးတၢ်လ့ပစီ ကမ့ၢ်ဖိမုၣ်ဖိခွါသ့ၣ်တဖၣ် လၢအဲၣ်ယွၤပျံၤယွၤပာ်ဒိၣ်ယွၤလၢအကျဲခဲလၢာ်အပူၤ ဒီးပသ့ၣ်ညါလီၤ လၢတၢ်အိၣ်သးဒ်အံၤအဃိ ဖိပလံၤတနီၤဘၣ်ဟးထီၣ်လၢ တၢ်အိၣ်တၢ်ဆိးအလီၢ်ဒီး လဲၤမၤလိမၤဒိးတၢ်ဆူထံဂုၤကီၢ်ဂၤလီၤ. ယွၤကဆိၣ်ဂ့ၤအဝဲသ့ၣ်တဖၣ် လၢအလီၢ်အကျဲသနၢၣ်ဒၣ်ဝဲ ကမၤန့ၢ်တၢ် မုၢ်တနံၤလၢယွၤအတၢ်ဆိၣ်ဂ့ၤအဃိဒီး ခဲက့ၤပာ်ဖှိၣ်ထီၣ်သကိးသးလၢနတၢ်အိၣ်ဖှိၣ်တဖုဒီး မၤလၤကပီၤသကိးယွၤ လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ဘါထုကဖၣ်လီၤ. ခဲလၢထံကီၢ်တၢ်အိၣ်သးအဃိ ပမ့ၢ်ဘၣ်အိၣ်ယံၤလိာ်သးဘၣ်ဆၣ် မုၢ်တနံၤ ယွၤကတဲာ်ကတီၤတၢ်ဆိၣ်ဂ့ၤလၢ ဖိလံၤသ့ၣ်တဖၣ်အဂီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. သုတဒုးလဲၤနုာ်အဝဲသ့ၣ်တဖၣ်လၢတၢ်လ့ပစီတဂ့ၤ, မ့ၢ်ထုးထီၣ်ကွံာ်အဝဲသ့ၣ်တဖၣ်လၢတၢ်အၢတၢ်သီတက့ၢ်. ဒ်မ့ၢ်သးစၢ်ဒီးဃူတၢ်ကူၣ်ဘၣ်ကူၣ်သ့အသိး မုၣ်ကီၤလံၢ်ဃူအီၤတမံခ့ဘၣ်အဃိဒီးပၢ်ဧၢ, ပအးလီၤလၢနစုပူၤလီၤ. အံးကွၢ်ဒီးပၢဆှၢအဝဲသ့ၣ်တဖၣ်တက့ၢ်. ဘါထုကဖၣ်စ့ၢ်ကီးလၢဖိဆံးသ့ၣ်တဖၣ်လီၤ. ခဲအံၤမၤလိတၢ်အကတီၢ်လီၤ. လၢ မုၢ်ဆၢၣ်စကူအတီၢ်မ့ၢ်ဂ့ၤ, လၢ ဆဲးကျိးန့ၢ်တီၤအတီၢ်မ့ၢ်ဂ့ၤ, ဒ်န့ၣ်အသိးလၢတၢ်မၤလိလၢပဒိၣ်ကၠိသ့ၣ်တဖၣ်မ့ၢ်ဂ့ၤ, ယွၤကဆိၣ်ဂ့ၤ ကၠိဒ်အိၣ်တဘျုးဖျၢၣ်လီၤ. သနာ်က့ဒီးတၢ်ကူၣ်သ့ဒီးတၢ်သ့ၣ်ညါနီၢ်နီၢ်မ့ၢ်တၢ်ဟဲလၢယွၤလီၤ. အဝဲသ့ၣ်ကမၤန့ၢ်ဝဲလီၤတံၢ်လီၤဆဲး. ခဲအံၤမ့မ့ၢ်ဖိသၣ်လၢဃူတၢ်ကူၣ်ဘၣ်ကူၣ်သ့ဘၣ်ဆၣ် မုၢ်တနံၤ ကမ့ၢ်ခိၣ်နၢ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤက့ၤတၢ် ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ မ့ၢ်တတြီယွၤတၢ်ဆိၣ်ဂ့ၤကျဲဒီးဖိမုၣ်ဖိခွါသ့ၣ်တဖၣ်အံၤ မုၢ်တနံၤ ကမ့ၢ်ထံကီၢ်ခိၣ်နၢ်သ့ၣ်တဖၣ်လၢဆၢထၢၣ်က့ၤလၢတၢ်အဘၣ်လၢတၢ်ဘၣ်ယွၤအသးအဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလၢတၢ်မၤလိမၤဒိးပျၢတၢ်ဆူအဆါသီ တၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မံၤစ့ၢ်ကီးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ခရံာ်ဖိလံၤပျဲၢ်ဘီၣ်ကိးဒူၣ်ကိးထၢဒဲးလီၤ. တၢ်လုၢ်အီၣ်နီၢ်ခိသးသမူဒ်တဒ်သိးလိာ်သးဘၣ်. တနီၤလၢသ့ၣ်ပှၢ်ကဆီတၢ်မၤ, တနီၤလၢသိလ့ၣ်အတၢ်ဖံးတၢ်မၤ, တနီၤလၢတၢ်ကူၣ်လဲၤမၤကၤ, တနီၤလၢတၢ်ဆါတၢ်ပှ့ၤ, ဒ်န့ၣ်အသိးတနီၤ လၢတၢ်မၤသကိးတၢ်လၢတၢ်ဟ့ၣ်ကသံၣ်ဒၢး, ဒီးတနီၤဒုဒီးလၢတၢ်သိၣ်လိတၢ်ဒ့တၢ်အူ, တနီၤဒုဒီး တၢ်ဖံးတၢ်မၤ, လၢရူလၢတ့လၢပဒိၣ်ပှၤတၢ်ဖံးတၢ်မၤ ယွၤကဆိၣ်ဂ့ၤ ခရံာ်ဖိလံၤပျၢၤဟံၣ်ဖိဃီဖိကိးဒူၣ်ကိးထၢဒီး အစုတၢ်ဖံးတၢ်မၤလၢထံၣ်န့ၢ်ဝဲဒီးမၤဝဲခဲလၢာ် ကဘၣ်ဘျုးဘၣ်ဖှိၣ်လၢယွၤ လၢနီၢ်ခိဒီးလၢသူၣ်လၢသးတၢ်ဒိၣ်ထီၣ်ထီထီၣ်အဂီၢ် ဘါထုကဖၣ်ဆၢဂ့ၤဆၢဝါက့ၤ ယွၤကမၤပှဲၤက့ၤအဝဲသ့ၣ်တဖၣ်ဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤ ပခရံာ်ဖိလံၤပျၢၤဘီၣ်ဟံၣ်ဖိဃီဖိကိးဒူၣ်ကိးထၢဒဲးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်ဒ်အမ့ၢ် ပသရၣ်ဖိနိမ့ၢ်ဂ့ၤ, ပသရၣ်မုၣ်ဂ့ၤထူမ့ၢ်, သရၣ်မုၣ်ဂ့ၤတီန့ၣ်သ့ၣ်တဖၣ်, ဃုာ်ဒီးပခိၣ်ပနၢ်ဂုၤဂၤသ့ၣ်တဖၣ်လၢဟံၣ်ခီဟံၣ်နီၤဖိဆံးသ့ၣ်တဖၣ်လၢတၢ်ဒ့တၢ်အူ ကစၢ်ဧၢ, ဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်ဖှံလီၤတၢ်ချံအသိး ကကူးဘၣ်က့ၤဝဲဒီးတနီၤဒ်ကူးဘၣ်လံ, ကကူးဘၣ်ဝဲဂ့ၤန့ၣ်ဒိၣ်န့ၢ်ဒီး ကသးခုသးမုာ်ဘၣ်လၢတၢ်ဟံၣ်ခီဟံၣ်နီၤသ့ၣ်တဖၣ်အပူၤ, ဒီးတၢ်လၢအလိၣ်ကြၢးဒီးအဝဲသ့ၣ်တဖၣ်စ့ၢ်ကီး ကစၢ်ဆိၣ်ဂ့ၤဒီးမၤလၢမၤပှဲၤန့ၢ်ဘၣ်န့ၣ်ဒီး ပဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပၢ်ဧၢ, ဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး မုၢ်တဂီၤအံၤ ပအိၣ်ဖျါထီၣ်က့ၤလၢကစၢ်ခီၣ်ထံးမဲာ်ညါလီၤ. ပဝဲတနီၤလၢဆဲးကျိးန့ၢ်တီ, ပဝဲတနီၤလၢသရိာ်စီဆှံအပူၤ, ဒီးပသးအတၢ်လုၢ်ဒ်ဒီး တဒ်သိးလိာ်အသးဘၣ်. ဘၣ်ဆၣ်ပတၢ်အိၣ်ဖျါလၢယွၤအခီၣ်ထံးမဲာ်ညါ မုၢ်တဂီၤယွၤအကလုၢ်ကထါ ကမ့ၢ်က့ၤတၢ်လၢအစိာ်ပှၤ ဒီးပကအိၣ်မူအဂ့ၤဒီးအဂ့ၤကတၢၢ် ပကသ့မ့ၢ်ပှၤသ့ၣ်တဖၣ်လၢပၢဆှၢက့ၤ ပတၢ်အိၣ်မူလၢအဘၣ်ယွၤအသးအကျဲ ဒီးကမ့ၢ်က့ၤတၢ်သူၣ်ထီၣ်လၢယွၤအဂီၢ်သိၣ်လိပှၤတက့ၢ်. တနံၤအံၤအတၢ်ရဲၣ်တၢ်ကျဲၤလၢပကဘၣ်လဲၤအိၣ်မူဒီးမၤအီၤလၢနီၢ်ခိအဂီၢ်မ့ၢ်ဂ့ၤ, ဒ်န့ၣ်အသိးလၢသူၣ်လၢသးတၢ်ဒိၣ်ထီၣ်ထီထီၣ်မ့ၢ် ယွၤဧၢ, န့ၢ်ပကျဲ, ပသုတမၤလၢာ်ဂီၤကွံာ်ဘၣ်တၢ်ဆၢကတီၢ် လၢတၢ်ဘၣ်ပသးတဂ့ၤအဂီၢ်သိၣ်လိပှၤတက့ၢ်. အဒိၣ်ကတၢၢ် တနံၤအံၤဖိမုၣ်ဖိခွါသ့ၣ်တဖၣ် လၢအမၤလိတၢ်လၢတီကၠိမ့ၢ်ဂ့ၤ, လၢတီဘျီကၠိမ့ၢ်ဂ့ၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံးကိးဒ်နီၢ်ဂၤဒဲး, ဒီးဒ်န့ၣ်အသိးလၢမုၢ်ဟါလီၤ 4 နၣ်ရံၣ် ပအိၣ်စ့ၢ်ကီးဒီးတၢ်မၤလိသကိးယွၤအကလုၢ်ကထါလီၤ. ပၢ်ယွၤဧၢ, ပဃ့ဆိလၢနၤလီၤ. ခီဖျိလၢမူခိၣ်တၢ်စူၢ်ထံအါအဃိဒီး တဘျီတခီၣ်ပကဟဲမၤလိတၢ်န့ၣ်ဒီး တၢ်မၤတံာ်တာ်ပှၤလၢမူခိၣ်တၢ်စူၢ်ထံဘီန့ၣ်ဒီး ပဟဲတမုာ်လၢအိၣ်ဝဲ အဃိဒီးယွၤဧၢ, ကတဲာ်ကတီၤတၢ်ဆိၣ်ဂ့ၤလၢမူခိၣ်မူလါတၢ်ကဆှဲကဆှီကမၤအသး လၢတနံၤအံၤတၢ်အိၣ်မူဒီး တုၤလၢမုၢ်ခုၣ်လီၤလၢတၢ်မၤလိယွၤအကလုၢ်ကထါ, ပကဟဲဒိးန့ၢ်ဘၣ်ယွၤအကလုၢ်ကထါပှဲၤဒီးတၢ်ဆိၣ်ဂ့ၤဆိၣ်ဝါအဂီၢ် ဘါထုကဖၣ်ဆိစ့ၢ်ကီးလၢတနံၤအံၤတၢ်ရဲၣ်တၢ်ကျဲၤန့ၣ်လီၤ. သ့ၣ်ညါလီၤ ခရံာ်တၢ်အိၣ်ဖှိၣ်န့ၣ်ဒီး ဒီတနွံညါပအိၣ်ဒီးတၢ်ရဲၣ်တၢ်ကျဲၤလၢအိၣ်ဘှံးဟးထီၣ်အိၣ်ဒီးတၢ်ထုကဖၣ် ထါသွဲတၢ်ဖးသကိးယွၤကလုၢ်ကထါ ဒ်မ့ၢ်ပိာ်မုၣ်ကရၢတၢ်မၤသကိး မုၢ်ခံနံၤအိၣ်စ့ၢ်ကီးဒီးတၢ်ဘိၣ်ဘံ ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢတၢ်ထုကဖၣ် မုၢ်သၢနံၤအိၣ်စ့ၢ်ကီးဒီးတၢ်ထုကဖၣ်တဲာ်နံၤ ဒီးတကးဘၣ်အိၣ်စ့ၢ်ကီးဒီး တၢ်ဘူၣ်သကိးဘါသကိး တနံၤအံၤအိၣ်စ့ၢ်ကီးဒီးတၢ်မၤလိယွၤကလုၢ်ကထါ ခဲမုၢ်ဆ့ၣ်အိၣ်စ့ၢ်ကီးဒီးသးစၢ်သ့ၣ်တဖၣ် တၢ်ကၠီသကိးတၢ်သူၣ်ဝံၣ်သးဆၢ မုၢ်လွံၢ်နံၤ မုၢ်ဃုနံၤပိာ်ထွဲထီၣ်အခံ တၢ်ရဲၣ်တၢ်ကျဲၤတမံၤဘၣ်တမံၤ ပဃ့တ့ၢ်လၢနၤဒီးနအိၣ်တ့ၢ်ဒ်သိးပှၤတကတီၢ်ဘၣ်တကတီၢ်အသိး ပလဲၤခီဖျိဒီတနွံညါအံၤန့ၣ်ဒီး တနွံ နံၣ်သီတဝာ်ဘျဲၣ်လံ အိၣ်တ့ၢ်ဒၣ်ခံသီသၢသီလၢဘၣ်ခီဖျိအီၤ ပကတုၤဃီၤစ့ၢ်ကီးလၢမုၢ်နံၤလုၢ်ဒိၣ်ပှ့ၤဒိၣ်လၢမ့ၢ်ကစၢ်မၤနၢၤတၢ်သုကဆၢထၢၣ်သမူထီၣ်က့ၤအမုၢ်နံၤ မၤလၤကပီၤဘၣ်ယွၤလၢတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ် ပှဲၤလီၤမဲာ်နါပှဲၤစး ပၢ်ဧၢ, ဆှၢပှၤန့ၣ်တက့ၢ်. ပဘါထုကဖၣ်လီၤ. ပဘါထုကဖၣ်တၢ်ဒ်ပနၢ်ပၢၢ်အသိးလီၤ. ဘၣ်ဆၣ်သနာ်က့ဒီးပၢ်ဧၢ, တချုးလၢပဘါထုကဖၣ်န့ၣ်ဒီး ပနာ်လၢတၢ်လၢပကဃ့သ့ၣ်တဖၣ်အံၤန့ၣ်ဒီး မ့ၢ်တၢ်လၢကတုၤထီၣ်ဘၣ်ဆူနခီၣ်ထံးမဲာ်ညါ, ဒီးမ့ၢ်စ့ၢ်ကီးတၢ်လၢနသးအိၣ်လၢပကတဲနၤလီၤ. အဃိဒီးပတဲဘၣ်နၤလီၤ. တၢ်လၢအလိၤ, ဒီးတၢ်လၢပတတဲဘၣ်နၤဒီးအိၣ်လီၤတဲာ် လၢပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤအဂီၢ်မ့ၢ်ဂ့ၤ, လၢဘီမုၢ်တၢ်သးခုကစီၣ်အဂီၢ်မ့ၢ်ဂ့ၤ, လၢပခိၣ်ပနၢ်လၢအိၣ်ဖျါထီၣ်လၢနခီၣ်ထံးမဲာ်ညါအဂီၢ်မ့ၢ်ဂ့ၤ, ပခိၣ်ပနၢ်လၢအိၣ်လၢသရိာ်စီဆှံ တဂၤဒီးကိးဂၤဒဲးအဂီၢ်မ့ၢ်ဂ့ၤ, ပှၤလၢအမၤသကိးတၢ်လၢမ့ၢ်တဂီၤကိးဂၤဒဲးအဂီၢ်မ့ၢ်ဂ့ၤ, ပၢ်ဧၢ, ပတဲဘၣ်နၤတလၢာ်ဘၣ်. ပတဲဘၣ်နၤခဲလၢာ်စ့ၢ်ကီး ပတနၢ်ပၢၢ်ဘၣ်. နသ့ၣ်ညါပတၢ်လိၣ်, နသ့ၣ်ညါပှၤလၢပတၢ်ဆိကမိၣ်ပသူၣ်ပသးခဲလၢာ်, တၢ်လၢအလိၣ်ကြၢးဒီးပှၤ, တၢ်ဆိၣ်ဂ့ၤလၢအကြၢးဒီးပှၤဟ့ၣ်ပှၤ, တၢ်ဆိၣ်ဂ့ၤလၢမ့ၢ်တကြၢးဒီးပှၤဒ်ဒီးပၢ်ဧၢ, ပဃ့လၢဟ့ၣ်ဒံးပှၤတဂ့ၤ. မ့ၢ်ကြၢးမ့ၢ်ဘၣ်ဒ်ဒီးကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, ပကမူဒီးမၤလၤကပီၤယွၤအါန့ၢ်ဒိၣ်န့ၢ်ဒံးအလီၢ်သိၣ်လိပှၤတက့ၢ်. ပတၢ်အဂ့ၤတအိၣ်ဘၣ်, ပျၢ်ပှၤလၢကယဲၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘး, တူၢ်လိာ်ပှၤဒ်တၢ်ဘၣ်နသးအသိးတက့ၢ်. လၢခရံာ်မံၤပဃ့နၤလီၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤ ကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံ အတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ အတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်အံးကွၢ်ပၢဆှၢ, ဒီးအတၢ်လဲၤတၢ်လၢပမဲာ်ညါလၢတနံၤဘၣ်တနံၤဖဲ ပအးလီၤပသးလၢအစုပူၤ, ကစၢ်အတၢ်ပၢတၢ်ဆှၢ, ကစၢ်အတၢ်အိၣ်ပိာ်ပှၤ, ကစၢ်အတၢ်အံးထွဲကွၢ်ထွဲဒီးဘိၣ်ဘံပှၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢပာ်လီၤယွၤလၢအမဲာ်ညါတထံၣ်ဃီ, ဒီးစးထီၣ်မုၢ်နံၤကိးဒံနီၢ်ဂၤဒဲး ဃုာ်ဒီးဒူၣ်ဖိထၢဖိလၢလဲၤခီဖျိတ့ၢ်ဒီတနံၤဒီးချုးန့ၢ်မုၢ်နၤအဆၢကတီၢ်ကိးဂၤဒဲးအလိၤ, ကစၢ်အတၢ်ဆိၣ်ဂ့ၤအါကလီၤဘၣ်လၢတနံၤအံၤပှၤမၤတၢ်သးခုကစီၣ်သ့ၣ်တဖၣ်လၢတီခိၣ်ရိၣ်မဲပှၤ, ဃုာ်ဒီးကၠိကရၢလၢတၢ်သူၣ်သးဆၢ, ကစၢ်ကဆိၣ်ဂ့ၤဘၣ်သရၣ်ဒိၣ်လၢဟ့ၣ်ခီဟ့ၣ်နီၤ ဃုာ်ဒီးပှၤမၤသကိးတၢ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢမၤမုၢ်လၢ်ပှဲၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဟံၣ်ဖိဃီဖိ ဖိမုၣ်ဖိခွါဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဒီးတၢ်ဖံးတၢ်မၤလၢဃုာ်ဒီးဖးလီၤဒီးတၢ်သးခုကစီၣ်တၢ်မၤ ကလီၤဘၣ်စ့ၢ်ကီးလၢပုၢ်ဒ့ခွါစ့ၢ်ကီးလိၤလၢတနံၤအံၤချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးတၢ်ဖံးတၢ်မၤလၢဖံးမၤဝဲ, ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့, တနံၤညါအံၤကိးဆံးကံလၢအိၣ်လၢတၢ်လဲၤတၢ်လၢဝ့ၢ်တကူၣ်လၢတၢ်လဲၤစိာ်က့ၤယိယိာ်ဖံ, လၢတၢ်ဆါဟံၣ်ဃုာ်ဒီးပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးတနံၤအံၤပှၤလၢအိၣ်ဒီး appointment ပှၤလၢအိၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲး, အဒိၣ်ကတၢၢ် တနံၤညါအံၤ ဟါခီပအိၣ်ဒီးတၢ်မၤလိကစၢ်ကလုၢ်ကထါသရၣ်ဖျိလၢက့ၤခီအံၤနီၤကစၢ်ကလုၢ်ကထါ, ဃုာ်ဒီးပဝဲတဂၤဘၣ်တဂၤလၢအိၣ်လၢကစၢ်အမဲာ်ညါအံၤ တၢ်အိၣ်မူလၢအပၢၤဒံးထံကျ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤသီတနံၤ Happy New Happy New Day to you all. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤ.